ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး တဟါအံၤဒုဒီး ဖဲတိၢ်လီၤကဒါဒီးပသးလံ. တဟါအံၤဒု ကဟဲတဲနဲၣ်ကဒါအသိးလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုဒီး ကဲဒၣ်ယသကိးတဂၤဝဲတဲနဲၣ်ယၤယလီၤ. အဃိန့ၣ်ဒုဒီး ယအဲၣ်ဒိးဟဲတဲနဲၣ်ပၠးဝဲဒၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ်သ့ၣ်တဖၣ်အံၤနီၤ. ဒီးတၢ်လီၤပျံၤဖိတဖျၢၣ်ဒုဒီး လီၤပျံၤဧါတလီၤပျံၤဧါဒု တယာ်တဘၣ်ဘၣ်နီၤ. အိၣ်ဝဲဒၣ်လၢဒီပုၢ်ဝဲၢ်မုၢ်ဂၢ်ဖါတံၢ်ဒိကနၣ်ဝဲစုပူၤလီၤ. ဒီးလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒု ပကဒိကနၣ်သကိးဝဲထံနီၤ. ခဲအံၤဒုဒီး ပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒုလၢတဘျီအခါနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်ဒု အိၣ်သူၣ်လီၤဝဲသးလၢ ဝ့ၢ်ကပၤလီၤနီၤ. သနာ်က့တအိၣ်ဝဲဒၣ်လၢဝ့ၢ်ပူၤဘၣ်နီၤ. ဒီးတၢ်တဲဒၣ်သဝီတဖျၢၣ်န့ၣ်အပူၤန့ၣ်ဒုဒီး အိၣ်ဝဲဒၣ်လီၤပှၤဒီဖိမိၢ်ဒီဖိပၢ်ယဲၢ်ဂၤနီၤ. ပှၤဒီဖိမိၢ်ဒီဖိပၢ်ယဲၢ်ဂၤန့ၣ်ဒု မ့မ့ၢ်အဖိဒုဒီး အိၣ်ဝဲဒၣ်သၢဂၤယါနီၤ, အပိာ်မုၣ်ဖိခံဂၤဒီးပိာ်ခွါဖိတဂၤနီၤ. ဒီးတၢ်တဲဒၣ်ဒု မ့မ့ၢ်လၢအပၢ်တခီဒု ပှၤကိးဝဲဒၣ်လၢ တံစၢ်နီၤ. မ့မ့ၢ်အမိၢ်ဒု တသ့ၣ်ညါအမံၤသၣ်ဘၣ်လီၤ ဒ့ၣ်ဖိလီၤန့ၣ်ဒု. တၢ်တဲဝဲဒၣ်တံစၢ်တဂၤန့ၣ်ဒု အဝဲမ့ၢ်ပှၤလၢအသူၣ်ဂ့ၤသးဝါလီၤ. တကးဒံးဘၣ်န့ၣ် အဝဲမ့ၢ်ပှၤလၢဒိၣ်ကျိၣ်ဒိၣ်စ့တၢ်အိၣ်တၢ်ယၢၤလီၤနီၤ ဖဲသဝီပူၤန့ၣ်ဒု. ဒီးဖဲသဝီပူၤန့ၣ်ဒု ပှၤမ့ၢ်ဘၣ်ကီဘၣ်ခဲန့ၣ်ဒု တံစၢ်ဒု အဝဲတသ့ဖဲသ့နီၤ, အဝဲမၤစၢၤပှၤတကးဒံးဘၣ်န့ၣ် အဝဲအဘုဘ့ၣ်ဃးသးသ့ၣ်မနုၤဒု တၢ်အိၣ်ဝဲအါအါဂီၢ်ဂီၢ်ဒီး, ဒီးဖဲလီၤဒုဒီး မ့မ့ၢ်တၢ်စူၤခါအီၤဒုဒီး ပှၤဟးဃုအီၣ်ဘုသးပှ့ၤအီၣ်ဟုသးန့ၣ်ဒုဒီး, ဖဲန့ၣ်လီၤဒု အဝဲဟးမၤစၢၤဝဲ ဟးဟ့ၣ်ဒုးအီၣ်ကလီဝဲလီၤ. ဒီးပှၤတလဲၤပှ့ၤအီၣ်လၢအအိၣ်ယဘၣ်နီၤ, အဝဲတဆါန့ၢ်ပှၤယဘၣ်, ဒီးဟ့ၣ်ဒုးအီၣ်ကလီဝဲလီၤ ကိးဘျီဒဲးလီၤတၢ်န့ၣ်ဒု. ဒီးဖဲလီၤဒုဒီး တၢ်န့ၣ်ဒုအိၣ်ဝဲဖဲန့ၣ်အီၤဒီး သူၣ်ဂ့ၤသးဝါ အဝဲမၤဝဲဒၣ် တၢ်ကူၣ်လဲၤမၤကၤစံးဘှါယံန့ၣ်သုနီၤ. အတၢ်န့ၣ်ဒုမၤဝဲဒီးတၢ်စံးဘှါယံတကွဲးန့ၣ်ဒီး အဝဲမၤတၢ်လဲၤထီၣ်လဲၤထီယံလီၤနၤလၢအဂီၢ်န့ၣ်ဒု, လဲၤထီၣ်လဲၤထီလီၤဒုဒီး အဝဲ အကျိၣ်စ့သ့ၣ်တဖၣ်ဒီးအိၣ်ဝဲဒၣ်အါအါဂီၢ်ဂီၢ်နီၤ. တဘျီတခီၣ်န့ၣ်ဒု ကွၢ်ဝဲဒၣ်ပှၤလၢသူၣ်က့သးပှၢ်လီၤသးကညီၤသ့ၣ်တဖၣ်န့ၣ်ဒု အဝဲဟးမၤဘူၣ်ဝဲယံလီၤ. တကးဒံးဘၣ်န့ၣ်ဒု နံၣ်မ့ၢ်ဘၣ်ဘၣ်ဒု ဖါတံၢ်စၢ်တဂၤဒု အဝဲမၤဘူၣ်တၢ်န့ၣ် လီၤဘီလီၤမုၢ်လီၤ ဖဲသဝီတဖျၢၣ်န့ၣ်ပူၤန့ၣ်ဒု, ဘၣ်မနုၤဒုလဲၣ်န့ၣ် ခီဖျိလၢအဝဲမ့ၢ်ပှၤလၢအကဲဒိၣ်ကျိၣ်ဒိၣ်စ့စ့အိၣ်အါအါဂီၢ်ဂီၢ်အဃိန့ၣ်ဒုဒီး အဝဲမၤဘူၣ်တၢ်တဘျီတဘျီဒု ပှၢ်ဖိဒံဖိသၣ်မုၢ်လံၤမုၢ်ဘှၢ်သ့ၣ်မနုၤဒု အဝဲဟဲဝဲယံလီၤနီၤ. တၢ်တံစၢ်တဂၤဒု တၢ်တဲတၢ်ပိၢ်န့ၣ်ဒု အဝဲမ့ၢ်ပှၤလၢသူၣ်ဂ့ၤသးဝါအဃိန့ၣ်ဒု အဝဲအဲၣ်ဝဲဒၣ် အဒူဖိသဝီဖိပူၤန့ၣ်ဒု အဲၣ်ဝဲပှၤကိးဒံနီၢ်ဒဲးဒီး ဖိဒံဖိသၣ်တုၤလၢသးပှၢ်န့ၣ်နီၤ. ဒီးတကးဒံးဘၣ်န့ၣ် ပှၤဖိဒံဖိသၣ်သ့ၣ်တဖၣ်န့ၣ်ဒု မ့ၢ်ထံၣ်ဒီးတံစၢ်န့ၣ်ဒု ပှၢ်လူၤဖီဃုဝဲလူၤကိးဝဲနီၤ. တံစၢ်သနာ်က့န့ၣ်ဒု ဒိၣ်ဒိၣ်ဆံးဆံးန့ၣ် အဝဲရ့ဝဲညီသ့ကိးဂၤဒဲးလီၤ. အဃိန့ၣ် ပှၤအဲၣ်ဖှိၣ်အီၤတပှၢ်လီၤ ဖဲသဝီတဖျၢၣ်ပူၤန့ၣ်ဒု, ပှၢ်ဖဲလီၤဒုဒီး မ့မ့ၢ်လၢအဖိမါလီၤဒု အိၣ်ဝဲဖဲသဝီတဖျၢၣ်န့ၣ်ပူၤဒီး အနံၣ်လါယံာ်လီၤဒုဒီး အိၣ်ဝဲတမုာ်လီၤယဘၣ်နၤ. အိၣ်ဝဲတမုာ်ဘၣ်လီၤဒု မ့မ့ၢ်အမါတခီဒု အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘှၢ်ဧၢတဲ, ဒီးမ့ၢ်သ့မ့ၢ်ဘၣ်ဒီး ပကလဲၤဃီၤအိၣ်ကညီလၢဝ့ၢ်ပူၤတကပၤမၢ်နီၤ. ဒီးဖဲလီၤဒုဒီး အဝၤဒီးတဲဝဲန့ၣ် ဒီးပကလဲၤအိၣ်လၢဝ့ၢ်ပူၤဒု မ့ၢ်တၢ်ညီတၢ်ဘှါလၢပဂီၢ်ယၤ. ဒီးဖဲလီၤဒု အမါသနာ်က့ဒုတဲဝဲန့ၣ် ဘၣ်မနုၤအဃိတညီလဲၣ်တဲ, ပှၤလဲၤအိၣ်သ့ဒီး ပလဲၤအိၣ်ကသ့ဧါသ့နီၤ. ဘၣ်မနုၤအဃိလဲၣ် မ့မ့ၢ်လၢအမါတခီဒု အနီၢ်န့ၣ် လဲၤအိၣ်ပာ်လၢဝ့ၢ်ပူၤတဂၤလံနီၤ. ဒီးဖဲလီၤဒုဒီး အဝဲတဲဒၣ်ဝၤန့ၣ် တဲဖုဘှၢ်ဧၢတဲ, ဒီးမ့ၢ်န့ၣ်ဒု ပကလဲၤအိၣ်လီၤပနီၢ်သီးလၢဝ့ၢ်တကူၣ်တကပၤမၢ်နီၤ. ဒီးဖဲလီၤဒုဒီး အဝဲတဲဝဲမါန့ၣ်တဲ အၢ မုၢ်ဘှၢ်ဧၢတဲ, လၢနဘၣ်သးလဲၤအိၣ်ဒီး နကးဝဲနီၢ်သ့နီၤ, ဒီးတၢ်လီၢ်တၢ်ကျဲမ့ၢ်အိၣ်တခီဒုဒီး ပကလဲၤပှ့ၤဒီးလဲၤအိၣ်ယၤ. ဒီးဖဲလီၤဒုဒီး မ့မ့ၢ်လၢအဒံၣ်အဖိဒုတၢ် ပှၤလၢအဒိၣ်ကျိၣ်ဒိၣ်စ့ယါလီၤဒု အဝဲတထီၣ်ဝဲကၠိလၢကစၢၢ်ခိၣ်တကပၤဘၣ်, ထီၣ်ဝဲကၠိလၢဝ့ၢ်ပူၤအဃိန့ၣ်ဒုဒီး အဝဲတၢ်မုာ်ဘၣ်လၢဝ့ၢ်ပူၤယ့ၣ်လီၤ. ပှၢ်နၢ်ဟူဝဲဒၣ်လၢအမိၢ်န့ၣ် ကလဲၤအိၣ်လၢဝ့ၢ်ပူၤလီၤဒု အဝဲသူၣ်ခုသးခုလီၤအဖိတကျါန့ၣ်ဒု, အဝဲတဲဒၣ်အမိၢ်န့ၣ် တဲမိၢ်ဧၢတဲ, အံၤဒု နမ့ၢ်လဲၤအိၣ်ယဝဲလၢဝ့ၢ်ပူၤဒု ကမုာ်ဃၣ်ဃံလီၤတဲ, ပှၢ်ပအိၣ်ဖဲကစၢၢ်ခိၣ်သဝီကျါဒု အိၣ်ဘျဲလံမးတဲ, ဒီးတကးဒံးဘၣ်န့ၣ် ပဘၣ်ဟးလၢလံာ် ပဘၣ်ဟးလၢခီၣ်မးမးတဲ, ဒီးဖဲလီၤဒုဒီး အမိၢ်အီၤဒုတဲဝဲန့ၣ်, အၢ ဒီးမ့ၢ်န့ၣ်ဒုဒီး ပကလဲၤလီၤအိၣ်လၢနမုၢ်ဂၤတတီၤယါနီၤ, သနာ်က့ဒီး ပကစးဆိနမုၢ်ဂၤတၢ်လီၢ်တၢ်ကျဲဒီး မ့ၢ်အိၣ်ဟီဒု ပကမၢတမုာ်ဂၤကးဆိန့ၢ်ပှၤနီၤ. ပှၢ်ဖဲလီၤဒုး မ့မ့ၢ်အဒံၣ်အဖိဒုး သူၣ်ခုသးခုလီၤနီၤ တဘျီန့ၣ်ဒုး ပှၢ်ဖဲလီၤ အဝဲဒီမိၢ်ဝၤခံဂၤန့ၣ်ဒုး တဲလီၤသးဒီးဘၣ်နၢ် ကနၣ်လီၤသးဒီးဘၣ်နၢ်က့ၤ တၢ်မ့မ့ၢ်အဝၤ တံၤစးတခီဒုး ခီဖျိလၢအဒံၣ်အဖိတကျါန့ၣ် အဝဲထီၣ်ကၠိလၢဝ့ၢ်လဲၤလဲၤဃိဒီးဆိကမိၣ်ဝဲတၢ်အံၤဒုး မ့ၢ်လဲၤအိၣ်လၢဝ့ၢ်တကူၣ်တကပၤဒုးဒီး ဘၣ်ဒီး ကကိညၣ်လီၤက့ၤနီၤ. ဖဲလီၤဒုး အတၢ်န့ၣ်ဒီးလဲၤလီၤဟးညီဝဲဒၣ်လၢအနီၢ်အူလီၤ. လဲၤလီၤဟးဝဲဒၣ်လၢအနီၢ်အူဝ့ၢ်တကူၣ်န့ၣ်သုနီၤ. လဲၤလီၤဟးလီၤဒုး ဖဲလီၤဒုးဒီး မ့မ့ၢ်လၢတံၤစးမါန့ၣ် အဝဲသံကွၢ်သံဒိးဝဲဒၣ်အနီၢ်န့ၣ် တဲဒၣ်နီၢ်ဧၢ ဒီးဖဲသုအိၣ်တၢ်လီၢ်တခွ့တခွဲးမး ဒီးနတနၢ်ဟူအပၢ်လီၤဆါဟီၣ်ခိၣ်လီၢ်ဟံၣ်လီၢ်ယၤ ဒီးနမ့ၢ်နၢ်ဟူအီၤဒုး တဲပျးဝဲမး ဘၣ်မနုၤအဃိလဲၣ်န့ၣ် ပကဟဲက့ၤလီၤပၠီအိၣ်လၢဝ့ၢ်တကူၣ်ယံလီၤ တဲ ပအိၣ်လၢကၠၢၢ်ခိၣ်တကပၤဒီးပအိၣ်ဘျဲၣ်လံနီၤ. ဒီးဖဲလီၤဒုး မ့မ့ၢ်အနီၢ်ဒုး သူၣ်ခုသးခုယံလီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ အပုၢ်ဟဲက့ၤအိၣ်ဒ်သိးသိးအဃိန့ၣ်ဒုး အဝဲသးခုယံလီၤနီၤ. ဒီးအဝဲတဲဒၣ်အပုၢ်န့ၣ် တဲဒၣ်အၢ တဲ ဒ့မုၣ်အကိၣ်တဂ့ၤ တဲ တၢ်ကဟးဃုကးန့ၣ်သုနီၤ. သနာ်က့သုမ့ၢ်ဘၣ်သးဟဲက့ၤအိၣ်ဖဲသပှၢ်ကတၢၢ်ဒုးဒီး ပှၤကဆါကၢ်တလိၣ်လိၣ်အသးနီၤ. သနာ်က့ပှၤမ့ၢ်ဆါဒုးဒီး တၢ်ကလဲၤကးန့ၣ်သုနီၤ. ပှၢ်ဖဲလီၤဒုး အဝဲအိၣ်သကိးဝဲဒၣ်လီၤ ဒ့မုၣ်လီၤဒီပုၢ်ဝဲၢ်ခံဂၤန့ၣ်သုနီၤ. အိၣ်သကိးလိာ်သးဝံၤလီၤဒုး အတၢ်န့ၣ်အိၣ်ဝဲဖဲဝ့ၢ်အိၣ်န့ၣ် တသီခံသီယံနီၤ. အိၣ်ဝဲဖဲဝ့ၢ်သကူၣ်န့ၣ် အိၣ်ဝဲတသီခံသီလီၤဒုး ဖဲလီၤဒုး မ့မ့ၢ်ဖါတံၢ်စးဒုး ဟဲက့ၤဒီးဝဲန့ၣ် ဒီမိၢ်ဝၤခံဂၤန့ၣ် ဟဲက့ၤလီၤဒုး ဟဲက့ၤအိၣ်ဒီးဝဲဒၣ်လၢအသဝီန့ၣ် ဟဲက့ၤအိၣ်ဒီးဝဲဒၣ်လၢအသဝီဒီး ကထီၣ်ဘးဒီးဖဲန့ၣ်တနံၣ်ခံနံၣ်နီၤ. မ့မ့ၢ်ဖါတံၢ်စး တၢ်တၢ်အိၣ်တၢ်ယၢၤကျိၣ်စ့ဒုးအိၣ်ဒီဒူၣ်ဒီထၢဒီး တကးဒံးဘၣ်န့ၣ် ဖဲကစၢ်ဂီၢ်တဃၣ်န့ၣ်မးအိၣ်ဝဲတလၢာ်နီၤ. ဒီးဖဲလီၤဒုးဒီး အမါဒုးသ့ၣ်ညါဝဲလၢအဝၤန့ၣ် ကျိၣ်စ့အိၣ်မၤအီၣ် တၢ်ကူၣ်လဲၤမၤကၤစံးဘီယဲန့ၣ်သုနီၤ. အတၢ်လဲၤထီၣ်လဲၤထီအဃိန့ၣ်ဒုး ပှၢ်အမါဒုးကွၢ်ဒီးပှၢ်ယံလီၤနီၤ. ဖဲလီၤဒုးဒီး အတၢ်န့ၣ်အိၣ်ဒီးဝဲဒၣ်တနံၣ်ခံနံၣ်ကတီၢ်န့ၣ်သု ပှၢ်အနီၢ်ဒုးဟဲက့ၤအီၤလံတၢ်တဘျီန့ၣ် အနီၢ်ဟဲက့ၤထီၣ်ဟးလီၤဒုး အနီၢ်န့ၣ် တၢ်အိၣ်ဖဲန့ၣ်ဒီး အတၢ်ဟးဃုကးန့ၢ်အီၤ တၢ်လီၢ်တၢ်ကျဲမးယဲအဃိန့ၣ်ဒုး အဝဲနၢ်ဟူဝဲလီၤဒုးဒီး ဟဲက့ၤထီၣ်ဝဲဒၣ်လၢ အဒ့မုၣ်အိၣ်န့ၣ်နီၤ. တဘျီန့ၣ် ဟဲက့ၤထီၣ်လီၤဒီး အဝဲတဲဝဲဒၣ်အဒ့မုၣ်န့ၣ် တဲဒၣ်ဒ့မုၣ်ဧၢ တဲ ဒီးသုကလဲၤလီၤအိၣ်လၢဝ့ၢ်ဝံၤဧါ တဲ ခဲဂၤဒုးသးနၢ်ဟူပှၤဆါမးဟံၣ်တဖျၢၣ်မး တဲ သနာ်က့ဒုး မ့ၢ်အပှ့ၤဒိၣ်အပှ့ၤဆံးဧါဒုး သးကးဝဲဘၣ် တဲ သနာ်က့သးဆိကမိၣ်ဒုး အပှ့ၤဒုးတဒိၣ်ထဲန့ၣ်က့ဘၣ် တဆံးထဲန့ၣ်က့ဘၣ်နီၤ. ဒီးအကြၢးဘၣ်လီၤမးနီၤ. ပှၢ်ဖဲလီၤဒုး မ့မ့ၢ်လၢဖါတံၢ်စးအမါဒုး ကနၣ်ဝဲဒၣ် ဝဲန့ၣ်ဒုးဘၣ်နၤနီၤ. ဒီးဖဲလီၤဒုးဒီး အဝဲတဲလီၤဝဲသးလီၤ အဝဲတဲဖုဘီၣ်ဧၢ တဲ အံၤဒုးအနီၢ်ဟဲက့ၤတဲအီၤ ဟံၣ်တဖျၢၣ်ဒုး ပှၤဆါလီၤဒုးကးနၤအဃိန့ၣ်ဒုး တဲပကလဲၤလီၤကွၢ်ယၤနီၤ. ဒီးအဝဲဒုးဒီးတၢ်န့ၣ်ဒုး တတဲအါတဲကးမးယံဘၣ် လၢအမါတၢ်လိၣ်ဘၣ်န့ၣ် အဝဲမၤလၢပှဲၤတပှၤယံလီၤနီၤ. ဒီးဖဲလီၤဒုး အဝဲတဲဝဲအမါန့ၣ် တဲဒီးဝဲမုၢ်ဘီၣ်ဧၢ တဲ ဒီးမ့ၢ်အဲၣ်ဒိးလဲၤကွၢ်ဒီးလဲၤယၤ တဲဝဲ. ဒီးဖဲလီၤဒုးဒီးအတၢ်န့ၣ် အနီၢ်ဟဲက့ၤထီၣ်တဲအီၤဒီး အနီၢ်အိၣ်လီၤတသီခံသီလီၤဒုး ဖဲလီၤဒုးဒီး အဝဲပိာ်ထီၣ်ဒီးအနီၢ်ခံလီၤဒီး က့ၤလီၤကဒါဒီးဝ့ၢ်တကူၣ်န့ၣ် က့ၤအိၣ်ကဒါဒီးလၢဝ့ၢ်တကူၣ်လီၤဒုး အတၢ်န့ၣ်ဒုး လဲၤတုၤလီၤဒုးဒီး မုၢ်ဆ့ၣ်ဝါလီၤဒုး အဝဲလဲၤကွၢ်ဝဲဟံၣ်တဖျၢၣ်န့ၣ် လဲၤကွၢ်ဝဲဟံၣ်တဖျၢၣ်န့ၣ်ဒုး ပှၤဟံၣ်တဖျၢၣ်န့ၣ်ဒုး ဟံၣ်ကးနၤနၤ အိၣ်လီၤကရၢၢ်သ့ၣ်မနၤ တကးဒံးဘၣ်န့ၣ် လၢကရၢၢ်အိၣ်န့ၣ် ပှၤသူၣ်လီၤတခီလီၤ တၢ်သူတၢ်သၣ်ဒီးအကလုာ်ကလုာ်နီၤ. ဒီးတကးဒံးဘၣ်န့ၣ် ပှၢ်ဖဲလီၤဒုးဒီး ပှၤသူၣ်လီၤနဲၣ်သ့ၣ်မနၤ လၢကရၢၢ် မၤသးအိၣ်တက့ၢ်န့ၣ် လၢအဝဲတကပၤဒီး ပှၤသူၣ်တၢ်န့ၣ် အကလုာ်ကလုာ်လီၤ လီၤဖီသ့ၣ်မနၤ. ပှၢ်ဒီဒူၣ်လီၤဒုး မ့မ့ၢ်လၢဖါတံၢ်စးအမါဒုးကွၢ်ဒုး ဘၣ်သးဝဲလံနီၤ. ဘၣ်မနုၤဃိလဲၣ်န့ၣ် တၢ်လၢဖါတံၢ်စးအမါဟီဒုးန့ၣ် အဝဲမ့ၢ်ပှၤလၢအဲၣ်သ့ၣ်ထူၣ်ဝၣ်ဘိသ့နီၤ. မ့ၢ်ပှၤလၢအဲၣ်သ့ၣ်ထူၣ်ဝၣ်ဘိအဃိန့ၣ် အဝဲထံၣ်ဝဲဟံၣ်တဖျၢၣ်ဒုး ပှၤသူၣ်လီၤဝဲဒၣ် သ့ၣ်ထူၣ်ဝၣ်ဘိ ပနွဲၣ်ထူၣ်သ့ၣ်မနၤ ထူၣ်သ့ၣ်ဒီဒူၣ်ဒီထၢအဃိန့ၣ်ဒုး ပှၢ်ဆိကမိၣ်ထီၣ်ဝဲအံၤဒုး ဟံၣ်တဖျၢၣ်မ့ၢ်ဟဲက့ၤအိၣ်ဒုး ဘၣ်သ့ၣ်ဒုး ပတလိၣ်သူၣ်အါထီၣ်တၢ်နီတမံၤမံၤဘၣ် လၢအဂီၢ်န့ၣ်လၢပှဲၤလံအဃိန့ၣ်ဒုး ပှၢ်အဝဲကွၢ်ဒုးဒီးဘၣ်သးဝဲလီၤ. တုၤမ့ၢ်ဘၣ်သးဝဲလီၤဒုး ဖဲလီၤဒုးဒီး အဝဲတဲဝဲဒၣ်နီၢ်န့ၣ် တဲဒၣ်နီၢ်ဧၢ တဲ ဒီးဟံၣ်တဖျၢၣ်ဒုးသးဘၣ်သးလီၤနီၤ. ဒီးဖဲလီၤဒုးဒီး အဝဲတဲဒီးဝဲအဝၤတဲဒၣ် ဖုဘှၢ်ဧၢတဲ, ဒီးဟံၣ်တဖျၢၣ်ဒုး နကွၢ်ဒုးမၤသးဒ်လဲၣ်တဲ, နတဘၣ်သးယါတဲ, သးဝဲဒၣ်ဒုးသးဘၣ်သးလီၤနီၤ. ဒီးဖဲလီၤအဝၤဒုးတဲဝဲန့ၣ်, ဒီးနဘၣ်သးဒီးဟံၣ်ယါနီၤ, ဘၣ်မနုၤအဃိလဲၣ်တဲ, တၢ်တခါလၢနလိၣ်ဘၣ်န့ၣ် သးမၤလၢပှဲၤနၤကိးမံၤဒဲးလီၤ. ပှၢ်ဖဲလီၤဒုးဒီး အဝဲသးခုလီၤနၤဧၢ. သးခုလီၤဒုးဖဲလီၤ အဝဲတဲဝဲနီၢ်န့ၣ်, တဲနီၢ်ဧၢတဲ, နလဲၤဃုဟံၣ်ကစၢ်လီၤဒုးဒီး နသံကွၢ်ယၤနီၤ, နသံကွၢ်ဝံၤလီၤဒုးဒီး ပကဆဲးလ့ဆဲးလဲၣ်ဝံၤလီၤဒုးဒီး ပကဟဲလီၤအိၣ်ယံလီၤနီၤ. ပှၢ်ဖဲလီၤဒုးဒီး အတၢ်န့ၣ်မၤဒီးတနံၤလီၤဒုး အနီၢ်သနာ်က့လဲၤဝဲဒၣ်လၢဟံၣ်ကစၢ်အအိၣ်န့ၣ်, ပျၢ်သးခံလီၤဒုး လဲၤလီၤဒုး လဲၤတုၤလီၤဒုးဒီး အဝဲ ကးဝဲဒၣ်ဟံၣ်တဖျၢၣ်န့ၣ် အလုၢ်အပှ့ၤလုၢ်အပှ့ၤဒီး တမ့ၢ်အဒိၣ်ထဲန့ၣ်ယဘၣ်အဃိန့ၣ်ဒုးဒီး အကြၢးဘၣ်လီၤမးနီၤ. အကြၢးဘၣ်လီၤဒုး အဝဲတဲဒၣ်အဝၤလၢသးကဟံးလီၤနီၤ. တဘျီန့ၣ်ဒုးဟံးလီၤဒုးဒီး အဝၤဒုး ဟဲလီၤကၠီၤပာ်စ့ဒုး ကတဲာ်ကတီၤပာ်ဒုး ဒီဒူၣ်လံအဃိန့ၣ်ဒုး ဟဲကၠီၤပာ်စ့အီၤဒီး ဒီဒူၣ်အဃိန့ၣ်ဒုးဒီး အမါကဟံးလီၤဒီးတဲဝဲအမါန့ၣ် အၢ နဘၣ်သးဟံးဒီးဟံးယါနီၤ. ဒီးဖဲလီၤဒုးဒီးအမါန့ၣ်ဟံးဝဲန့ၣ်, ဟံးလီၤဒုး ပှၤဆဲးလ့ဆဲးလဲၣ်တၢ်ပှၤပှ့ၤ ဟံၣ်ဃီလၢဝ့ၢ်ဝီဒုး ပှၤဘၣ်မၤလီၤလ့လၢလဲၣ်ကကနးနးလီၤနၤ. ဒီးပှၤမၤလ့မၤလဲၣ်ဝံၤလီၤမးလီၤဒုး အဝဲကဲဒၣ် ကဲထီၣ်က့ၤဝဲဟံၣ်တဖျၢၣ်န့ၣ်လၢအဂီၢ်လံန့ၣ်သုနီၤ. တုၤမ့ၢ်လၢအဝဲဟ့ၣ်ကျိၣ်ဟ့ၣ်စ့သ့ၣ်မနၤဝံၤ မၤလ့မၤလဲၣ်ဝံၤလီၤဒုး ဟဲက့ၤကဒါက့ၤလၢအနီၢ်ဟံၣ်န့ၣ်, ဟဲက့ၤလၢအနီၢ်ဟံၣ်လီၤဒုး ပှၢ်သူၣ်ခုသးခုတပှၢ်ယါ မ့မ့ၢ်ဖါတံၢ်စးမါဒုး ပှၢ်ဆိကမိၣ်ဝဲဒၣ်တၢ်အိၣ်မူဒုးဝဲဒုး ဟံၣ်လၢဝ့ၢ်ဝဲဒုး တအိၣ်ဘၣ်နီတဘျီဘျီဒီး အိၣ်တဘျီဒုးဘၣ်ဒီးကမုာ်ဖးဒိၣ်နီၤ. ပှၢ်တကးဒံးဘၣ်န့ၣ် ကွၢ်လီၤဝဲဒီး ဟံၣ်အီၤဒီးကဲဟံၣ်ခံကထၢယဲ, ဟံၣ်ခံကထၢဘၣ်တကးဒံးဘၣ်န့ၣ် ဟံၣ်ကရၢၢ်ပူၤဒီး အိၣ်ဘၣ်လီၤပှၤသူၣ်ဝဲတၢ်ထူၣ်တၢ်ဘိဒီး ဒီဒူၣ်ဒီပျၢၤပှၢ်ကွၢ်ဒုး အဝဲဒုးစဲးဝဲတပှၢ်လီၤ. ဘျီန့ၣ်ဒုး အဝဲအိၣ်ဒီးဝဲဖဲ အနီၢ်ဟံၣ်တသီခံသီဒီးနၤ, အိၣ်နီၢ်ဟံၣ်တသီခံသီလီၤဒုး တဘျီန့ၣ်ဒုး တၢ်ဒ်ဖိလါန့ၣ်အီၤဒုး ဟဲပာ်ဒၣ်လၢဝ့ၢ်အိၣ်ဒီး ဟဲပာ်လၢဝ့ၢ်အိၣ်လီၤဒုး ပှၢ်ဆိကမိၣ်ဝဲဒၣ်တဘျီဒုး မ့ၢ်က့ၤအီၤဒုး ကက့ၤတဲပျးလၢဒ်အဖိသ့ၣ်မနၤ, က့ၤတဲပျးလီၤဒုး ကဟဲက့ၤလီၤပျီက့ၤဝဲဒၣ်လၢဝ့ၢ်တကူၣ်န့ၣ်သုနီၤ. တဘျီဒုးဒီးအဝဲအိၣ်ဒီးတသီခံသီလီၤဒုး တယံာ်ဘၣ်ဒီးအဝဲက့ၤထီၣ်ကဒါဒီးလၢအကစၢ်သဝီဒီး က့ၤထီၣ်ဒီးလၢအကစၢ်သဝီလီၤဒုး ပှၢ်ဖဲန့ၣ်လီၤဒုး အဖိအီၤဒီးကၠိပံးယံၤ, တုၤမ့ၢ်လၢအဖိကၠိပံးလီၤဒုး အဝဲတဲပျးန့ၢ်ဝဲဒၣ်အဖိန့ၣ်, တဲဒၣ်အီၤ ဖိမုၣ်ဖိခွါသ့ၣ်ဧၢတဲ, အံၤဒုးတဘျီဒုး ပတအိၣ်ဘၣ်လီၤဖဲသဝီတဖျၢၣ်အပူၤဘၣ်တဲ, ဒီးပကလဲၤပျီက့ၤဒီးလၢဝ့ၢ်တကူၣ်တကပၤလီၤ. ဘၣ်မနုၤအဃိလဲၣ်န့ၣ် ပလဲၤပှ့ၤဘၣ်ဟံၣ်ဃီသ့ၣ်ကကနးနးဝံၤလံ တဲလၢသုတသ့ၣ်ညါဘၣ်အလီၢ်ခံန့ၣ်တဲ, တလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်. ပှၢ်ဖဲလီၤဒုးဒီး မ့မ့ၢ်လၢအဖိအီၤဒုး တၢ်ဘၣ်သးလဲၤလီၤအိၣ်လၢဝ့ၢ်ပူၤယဲ ဘၣ်မနုၤအဃိလဲၣ်န့ၣ် တၢ်ဝဲသ့ၣ်အိၣ်ညီနုၢ်လၢဝ့ၢ်ပူၤအဃိန့ၣ်ဒုး ဖဲလီၤဒုးဒီး အတၢ်န့ၣ်ဒုး တဲဝဲဒၣ်အမိၢ်န့ၣ်နီၤ, အဖိလၢန့ၣ်တဲဒၣ်, မိၢ်ဧၢ တဲဝဲ, မ့ၢ်ယဲန့ၣ်ဒုး တဲပကလဲၤလၢအဆိအချ့တဲ, ဒီးပဟဲက့ၤအိၣ်ဖဲကစၢၢ်ခိၣ်သဝီတဖျၢၣ်ဒီး ပအိၣ်ဘျဲထီၣ်ဘျဲလီၤလံအဃိန့ၣ် ပအိၣ်လၢပနီၢ်ဆံးဆံးခါန့ၣ်လံဒုး, ဒီးပအိၣ်ဒီးဘျဲထီၣ်လံအဃိ ပကလဲၤလီၤအိၣ်ညီလၢဝ့ၢ်ပူၤလီၤ. ပှၢ်ဖဲလီၤဒုးတဲထီၣ်သးဒီးဒီဖိမိၢ်လီၤန့ၣ်ဒုး ဘၣ်နၢ်ယဲနၤ, ဘၣ်နၢ်လီၤဒုး ဖဲလီၤဒုးဒီး အဝဲတဲဒၣ်အပၢ်န့ၣ် တဲပၢ်ဧၢ တဲ, ပလဲၤလီၤပျီလၢအဆိအချ့ယါနီၤ. ဒီးအပၢ်အီၤဒုးတဲဝဲန့ၣ်, ဒီးဘၣ်သးပျီဒီးပျီယါနီၤ. ဒီးဖဲလီၤဒုးဒီး အတၢ်န့ၣ်ဒုးတယံာ်ဒီးမီၢ်ယံၤဘၣ်နၤ, တၢ်တဲဒၣ်ပိာ်န့ၣ်ဒုး, ဖဲလီၤဒုးဒီး အဝဲတဲဒၣ်အမါန့ၣ် တဲမုၢ်ဘှၢ်တဲ ဒီးပက့ၤလီၤပှ့ၤဟံၣ်လၢဝ့ၢ်တကူၣ်ဝံၤလံဒုး ပကဘၣ်လဲၤအိၣ်လီၤနီၤ, ပတလဲၤအိၣ်ဘၣ်ဒုးတသ့ဘၣ်ဒီး, အဃိန့ၣ်ဒုး ပကဘၣ်လဲၤအိၣ်လၢအဆိလီၤနၤ. တဘျီဒုးဒီး အမါဒုးသူၣ်ခုသးခုလီၤဒ်ဖိလၢဒုးဒုး, ဘျီဒုးဒီး ဖဲလီၤဒုးဒီး တၢ်အီၣ်သ့ၣ်အီၤဒုး အိၣ်လီၤအကါသ့ၣ်မနုၤဒုးဒီး အိၣ်လီၤကါလီၤဒုး ဖဲလီၤဒုး အမါန့ၣ်တီထီၣ်ဝဲဒၣ်လၢကါပူၤန့ၣ် တီထီၣ်ဝဲဒၣ် အကဘံၣ်လီၢ်ခီကပၢၤနီၣ်ဒိသ့ၣ်မနုၤန့ၣ် တၢ်လၢအလိၣ်ဘၣ်လိၣ်ဘၣ် တကးဒံးဘၣ်န့ၣ် အတၢ်ဖိတၢ်လံၤလၢအဂုၤအဂၤဆံးဖိယဲၢ်ဖိသ့ၣ်မနုၤန့ၣ် ပှၤတီညါကါတခိၣ်န့ၣ်ပှဲၤထုနၤ. မ့မ့ၢ်အဝၤတခီဒုးကွၢ်ဝဲဒၣ်ပှၤ အမါတဂၤဒုးတီထီၣ်မၤတၢ်တဘၢဘၢညါဒုးမ့ၢ် အဘၣ်မနုၤလဲၣ်နီၤ. လီၤဒုးအဝဲတဲမါန့ၣ် တဲဒၣ်မုၢ်ဘှၢ်ဧၢတဲ ဒီးပလဲၤလီၤအိၣ်န့ၣ်ဒုး ကဲဒၣ်လၢခူဒိၣ်ဝ့ၢ်ထီနီၢ်ဆိဒီးတဲ ဒီးပလဲၤလီၤတုၤလီၤဒီး ပလဲၤဃုပှ့ၤက့ၤတၢ်လၢဝ့ၢ်ပူၤမးနီၤ. ဒီးတကးဒံးဘၣ်န့ၣ် နလဲၤတီၢ်မၤတၢ်တကျးဒုး တဲ ပှဲၤကလီကါလဲၣ်နီၤ. ဒီးဖဲလီၤဒုးအမါဒုးတဲဝဲယလီၤ, မါတဲအီၤ ဖုဘှၢ် လဲၤတီၢ်ဟီ, ပမ့ၢ်တလဲၤတီၢ်ဘၣ်န့ၣ် ပမ့ၢ်ဘၣ်လဲၤပှ့ၤန့ၣ် ပစ့ကလၢာ်ဒံးဖဲန့ၣ်ဒ်တဲ. ပှၢ်မ့မ့ၢ်အဝၤန့ၣ် အဲၣ်ဒိးမၤဘူၣ်လီၤက့ၤဝဲဒၣ်အဒူဖိသဝီဖိလီၤ. မ့မ့ၢ်အမါန့ၣ် တၢ်တဲအဖိအမါန့ၣ် ကးစ့နဲစဲးဖိစဲးဖိယ့နၤ, ပံဒံစဲးဖိစဲးဖိယ့. ဒီးဖဲလီၤဒုဒီးအမါဒု တအဲၣ်ဒိးမၤဘူၣ်လီၤယ့ဘၣ် တၢ်တဲဒၣ်ဖိဒု. ဖဲလီၤဒုဒီး အဝဲအမါအဲၣ်ဒိးမၤဘူၣ်အီၤဘၣ် အမါတီၢ်ထီၣ်လၢကါလီၤဒု အဝဲဒုကတဲဒီးတဲဝဲတသ့လီၤယ့ဘၣ်. တဲဝဲဒၣ်အမါန့ၣ်တဲ, တဲဝဲ နလဲၤကၠီၤနတၢ်ဖိတၢ်လံၤလၢဒီး နလဲၤတုၤဒီးနကစၢ်မၤလီၤ ပာ်လီၤဂ့ၤတဲ သးဝဲသးပာ်နၤတမုာ်ဘၣ်တဲ. အမါတဲ တလိၣ်ပာ်ဘၣ် သးကစၢ်ကပာ်လီၤတဲ. တဘျီဒုဒီး ဒီမါဝၤခံဂၤန့ၣ် တဲလီၤသးယၢ်အီၣ်ယၢ်လီၤဒုဒီး တဘျီဒု ဆၢကတီၢ်ဘၣ်အီၤဒု ဒၢးထီၣ်ကါလီၤဒုဒီး ဒၢးထီၣ်ကါဒီဖိမိၢ်ဒီဖိပၢ်လီၤန့ၣ်ဒု က့ၤလီၤအိၣ်က့ၤဝဲဒီးလၢဝ့ၢ်တကူၣ်န့ၣ် က့ၤလီၤအိၣ်ဝဲဒၣ်လၢဝ့ၢ်တကူၣ်န့ၣ်ဒု ပှၢ်က့ၤအိၣ်တသၢတနၤဒု က့ၤမံဆိဝဲဒၣ်ဖဲအနီၢ်ဟံၣ်လီၤနီၤ. က့ၤမံဆိဝဲအနီၢ်ဟံၣ်လီၤ ပှၢ်တုၤလၢမုၢ်ဝါလီၤဒု မံန့ၣ် ဘၣ်ဒီးမံမီၢ်ဘၣ်နီၢ်ဆိဟံၣ်တဖျၢၣ်န့ၣ်ဒၣ်. တဘျီဒုဒီးမုၢ်ဝါလီၤ အဝဲလဲၤဝဲဒၣ်လၢအဟံၣ်တဖျၢၣ်န့ၣ် လဲၤဝဲလၢအဟံၣ်တဖျၢၣ်န့ၣ်လီၤဒု မၤကဆှဲမၤကဆှီလီၤခွဲလီၤက့ၤဝဲ မၤဝဲကကနးနးတၢ်ဟံၣ်တဖျၢၣ်န့ၣ်ဒု တၢ်တဲအပိၢ်န့ၣ်လီၤဒီး ကဲဒၣ်ပှၤတ့အီၤဒီးဂ့ၤယ့နၤ. တဘျီန့ၣ်ဒု အဝဲခွဲသိခွဲပျီလီၤထိးလီၤက့ၤဝဲကကနးနးယ့လီၤနၤ. တုၤမ့ၢ်ထိးလီၤဝဲဝံၤလီၤဒု အတၢ်န့ၣ်ဒု ပာ်လီၤက့ၤဝဲတၢ်ဖိတၢ်လံၤလံ. ပာ်လီၤတၢ်ဖိတၢ်လံၤဒု မ့မ့ၢ်အဝၤဒုတပာ်လီၤစၢၤဘၣ်နၤ. ဘၣ်မနုၤအဃိလဲၣ် တၢ်အဝၤဒုတလီၤကီတၢ်ဒီး အဝဲလီၤကီဝဲနီၤ. အဝၤဒုအဲၣ်ဒိးဟဲက့ၤပှ့ၤဝဲဒၣ်လၢဝ့ၢ်ပူၤလီၤ. ပှ့ၤဝဲဒၣ်လၢအသီသီန့ၣ်လီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲထီၣ်ဟံၣ်သီအဃိန့ၣ် အဲၣ်ဒိးဝဲဒၣ်အတၢ်ဖိတၢ်လံၤလၢအသီလဲၤလဲၤယ့လီၤနၤ. မ့မ့ၢ်အမါတခီဒုတလီၤကီဝဲလၢအသီဘၣ်. အလီၢ်လံၤသ့ၣ်ထၢတတ့လီၤနၤ. တဘျီန့ၣ်ဒု ပှၢ်အမါန့ၣ်ဟံးလီၤအဖိန့ၣ်မးစၢၤယ့လီၤ. ဟံးလီၤပာ်လီၤဝဲဒၣ်ကပၢၤနီၣ်ဒိလီၢ်ဘံၣ်လီၢ်ခီသ့ၣ်တဖၣ်န့ၣ် လၢအလီၢ်အလီၢ်အလီၢ် ဒီးအတၢ်န့ၣ်ဒုအိၣ်ဝဲဒၣ်ဒီဒူၣ်ဒီထၢယ့လီၤ. အဆံးဖိယဲၢ်ဖိသ့ၣ်တဖၣ်န့ၣ် တဘျီဒုဒီး မ့မ့ၢ်လၢလီၢ်မံသ့ၣ်တဖၣ်န့ၣ်အီၤဒု ပာ်ထီၣ်ဝဲဒၣ်လၢ ဟံၣ်ကထၢလၢအဖၢခိၣ်တကထၢန့ၣ်နၤဧၢ. တုၤမ့ၢ်သ့ၣ်အီၤဒုကမံဝဲဒၣ်လၢအဖၢခိၣ်တကထၢန့ၣ်လဲၤလဲၤလီၤ. တမံဝဲဒၣ်လၢတၢ်ဖၢလၢ်တကထၢန့ၣ်ဘၣ်နီၤ. မ့မ့ၢ်တၢ်ဖၢလၢ်တကထၢန့ၣ်အီၤဒု အဝဲပာ်ဝဲဒၣ် အတၢ်ဖိတၢ်လံၤသ့ၣ်တဖၣ်လီၤ. တဘျီဒုဒီးတၢ်တနၤန့ၣ်ဒု အဝဲဒုတဲလီၤသးလံ ဒီမါဝၤခံဂၤန့ၣ်တဲ အံၤဒုတၢ်နၤဒု ပက့ၤထီၣ်မံလၢပဟံၣ်သီလီၤတဲ, ပတမံလီၤပနီၢ်ဟံၣ်လီၤဘၣ်တဲ. ဒီးဖဲလီၤဒုဒီးအဝၤတဲ ကွၢ်လၢနၤယၤနီၤ. တဘျီဒုတၢ်တနၤန့ၣ်ဒု က့ၤထီၣ်ဝဲဒၣ်လၢဟံၣ်သီန့ၣ်သု, ဒီဖိဒီမိၢ်ယဲၢ်ဂၤန့ၣ် က့ၤထီၣ်မံဝဲဒၣ်လၢဟံၣ်သီဒီး ပှၢ်မံဝဲတၢ်တနၤန့ၣ်ဒု ကကနးနးလီၤနၤ, တၢ်တသိးတၢ်တသဲနီတမံၤမံၤဘၣ်. ဒီးအိၣ်ဝဲဒၣ်ဘှ့ၣ်ယုၢ်ကနၤလီၤ. အဃိန့ၣ်ဒီး ဖဲလီၤဒုဒီး အဝဲသ့ၣ်မံဝဲဒီးမုၢ်ဝါ တုၤမုၢ်ဝါလီၤဒု ဖဲလီၤဂဲၤထၢၣ်ဖီအီၣ်တၢ်တ့အီၣ်တၢ် မၤအီၣ်တၢ်ဝံၤလီၤဒု အဖိခံဂၤန့ၣ်အီၤဒု တၢ်တဲအပိၢ်န့ၣ်အီၤဒီး ထီၣ်ကၠိအီၤဒီးဖျိလၢအအိၣ်လီၤတၢ်မၤအံၤလီၤ. မ့မ့ၢ်လၢအဖိခွါတဒါတဂၤန့ၣ်ဒု အဝဲထီၣ်ကၠိဘူးလၢအတီၤ 10 ယဲၢ်လံနၤ. ဖဲလီၤဒုဒီး မ့မ့ၢ်လၢအဖိမုၣ်ခံဂၤဒု ဖီတ့အီၣ်ဝံၤလီၤဒု လဲၤဝဲလၢ တဂၤတၢ်မၤလီၢ် တဂၤတၢ်မၤလီၢ်န့ၣ်, ဒီးဖဲလီၤဒုဒီး မ့မ့ၢ်လၢအဝၤတခီဒု ဒ်ညီနုၢ်အသိး အဝဲမၤဝဲဒၣ် စံဘှါယ့တခါန့ၣ်ဒုဒီး အဝဲစဲးမၤဝဲအတၢ်စံဘှါယ့တခါန့ၣ် အဖိခွါတဂၤဒုဒီး လဲၤဝဲလၢကၠိန့ၣ်, ဒီးမ့မ့ၢ်လၢအမိၢ်တဂၤဟီဒု အဝဲဒု တၢ်ဖံးတအိၣ်တၢ်မၤတအိၣ်အံၤဘၣ်, တၢ်တဲအပိၢ်န့ၣ် အိၣ်လၢဟံၣ်ဖီတ့အီၣ်ယၢဖိဒ့ၣ်ဖိဖိဝါလီၤနၤ. ဖဲလီၤဒုဒီး အတၢ်န့ၣ် အဝဲအိၣ်ဝဲဒၣ်လၢဟံၣ်တဂၤလီၤဒုဒီး တၢ်ကၢၣ်သးလီၤဒု လဲၤလီၤဟးဝဲဒၣ်လၢအနီၢ်ဟံၣ်လီၤနီၤ. လဲၤဟးဝဲလီၤတုၤလၢမုၢ်ဘၣ်ဒီးဆၢကတီၢ်လီၤဒု ဟဲက့ၤဖီတ့အီၣ်စၢၤဒီး န့ၢ်အဖိအဝၤဝံၤလီၤဒု အဖိဝၤဟဲက့ၤတုၤလီၤဒု အီၣ်အီၣ်ဝံၤလီၤဒု ဆၢကတီၢ်ဘၣ်ဒီးဒု ဘၣ်မံဘၣ်ဂ့ၤလီၤဒု က့ၤထီၣ်မံက့ၤထီၣ်ဂ့ၤလီၤနၤ. က့ၤထီၣ်မံဒီးလီၤဒု ပှၢ်တၢ်တနၤန့ၣ်ဒု အတၢ်န့ၣ်ဒု လၢဖးဖီမုၢ်ဆၢကတီၢ်န့ၣ် လၢဖးဖီမုၢ်ဆၢကတီၢ်လီၤဒု တၢ်န့ၣ်ဒု လၢတၢ်ဖၢလၢ်န့ၣ် တၢ်ဟံၣ်အီၤခံကထၢ တၢ်ဖၢလၢ်တကထၢန့ၣ်သုနီၤ, တၢ်ဖၢလၢ်တကထၢန့ၣ်ဒီး ဖဲတၢ်ဖီအီၣ်မ့ၤလီၢ်န့ၣ် အတၢ်န့ၣ်ဒုဒီး ဒ်သိးကပၢၤလီၤတဲာ်န့ၣ် သီၣ်မးကျၢဒၢလီၤဒု, ဖဲလီၤဒုဒီးအဝၤန့ၣ် နီၣ်ထီၣ်သး, နီၣ်သးဖါတံၢ်စးန့ၣ်သုနီၤ, နီၣ်ထီၣ်သးလီၤဒု အဝဲကိးဝဲဒၣ်အမါန့ၣ် တဲဒၣ်မုၢ်ဘှီၣ်မုၢ်ဘှီၣ်တဲ, နကနၣ်ဝဲတဲ, မ့ၢ်ကပၢၤလီၤတဲာ်သၣ်မံညီၤဟဲဝဲတဲ, ဒီးဖဲလီၤဒုဒီးအမါအီၤဒုတဲဝဲန့ၣ် ဒီးသၣ်မံညီၤဟဲဒီးသၣ်မံညီၤဟဲဖျိဧါတဲ, ဒီးပပ့ၤကြၢးလၢာ်ကၠီန့ၣ်ဒီးချုးပမံဘၣ်ဃး, ဒီးသ့ၣ်ညါဧါတဲမါတဲ ဒီးလၢန့ၣ်တၢ်လီၤတဲာ်သီၣ်တခါကျၢတၢဒီးမ့ၢ် သးဆိကမိၣ်သၣ်မံညီၤဟဲယီၢ်ကပၢၤဝဲနီၤ. ဒီးဖဲလီၤဒုဒီးအမါတဲအီၤ နနၢ်ယီၢ်လီၤ, အီၤဒုဒီးက့ၤမံဒီးဝဲန့ၣ်, က့ၤမံဒီးတၢ်တနၤန့ၣ်ဒုမံဝဲမုၢ်ဝါဖၠး တနၢ်ဟူတၢ်နီတမံၤမံၤဘၣ်နီၤ. ဒီးဖဲလီၤဒုဒီးမုၢ်ဝါလီၤဒုအတၢ်န့ၣ်ဒု ဂ့ၤထၢၣ်ဖီတ့ၢ်အီၤဒီးန့ၣ် အဒံၣ်အဖိဖိဝၤဂီၢ်ဝံၤလီၤဒု အီၣ်အီဝံၤလီၤဒီး ဒ်ညီနုၢ်အသိး လဲၤဒီးတဂၤလၢတၢ်မၤတၢ်မၤလီၤနီၤ. ဒီးအဝဲဒုတၢ်တနံၤန့ၣ်ဒု အိၣ်ဝဲဒၣ်လၢဟံၣ်လီၤနီၤ. အိၣ်ဝဲဒၣ်လၢဟံၣ်န့ၣ်ဒု အိၣ်ဝဲဒၣ်တၢ်တနံၤန့ၣ်ဒု လီၤဃာ်ဒ်သိးတၢ်ဟဲတဲတၢ်လီၤကသွံကသွံသီၣ်ကသွံကသွံတခါနီၤ. ဒ်သိးတၢ်ဝီစ့ၢ်အီၤ ဒ်သိးတၢ်ဟဲတဲအီၤ အိၣ်ဖဲတဂ့ၤ, အိၣ်ဖဲတဂ့ၤ. သနာ်က့ဒီးအဝဲနၢ်ဟူနီၤ ဒ်သိး နၢ်ဟူသနာ်က့ဒီး အဝဲဆိကမိၣ်ဝဲမ့ၢ်အနၢ်ယီၢ်ဧါ, မ့ၢ်အနၢ်ဟးဟူတၢ်ဆးကျးဒးဧါနီၤ. သနာ်က့န့ၣ် အဝဲ အတဆိကမိၣ်တၢ်နီတမံၤမံၤယဲၢ်ဘၣ်နီၤ, အတနီၤပျံၤတၢ်ယဲၢ်ဘၣ်. ဒီးဖဲလီၤဒုဒီးတၢ်န့ၣ်ဒီးဘၣ်ဒီးလၢဆၢကတီၢ်ဒီး မုၢ်ဘၣ်ဒီးလီၤဒု ဖီတ့ၢ်အီၤဒီးန့ၣ်ဒၣ်အဝၤန့ၣ် ဖီတ့ၢ်အီၤက့ၤန့ၣ် ဒံၣ်ဖိဖိဝၤဝံၤလီၤဒု ဒံၣ်ဖိဖိဝၤဒီး ဟဲက့ၤဝဲတၢ်ဖံးတၢ်မၤဝံၤလီၤ အီၣ်လုၢ်ထံအီၣ်လုၢ်နိဝံၤဒီး အီၣ်မ့ၤအီထံဝံၤဒီး ဆၢကတီၢ်ဘၣ်လီၤဒု က့ၤမံလီၤဒု က့ၤမံဒီး ပှၢ်က့ၤမံဝဲဒီးတၢ်တနၤန့ၣ်ဒု အတၢ်န့ၣ်လၢဟံၣ်ဖီလာ်နီၤ. ဟံၣ်ဖီလာ်န့ၣ်ဒု တၢ်ဟးသီၣ်မးဒိဒိဒါဒါ ဖဲကဘၣ်ဖဲနၣ်ရံၣ်တဆံ ဆံတနၣ်ရံၣ်ဆၢကတီၢ်န့ၣ်သုနီၤ မုၢ်နၤခီန့ၣ်. ဒီးဖဲလီၤဒု တၢ်ဟးသီၣ်ညါဒိဒါဒိဒါဒ်သိးပှၤခီၣ်န့ၣ် လီၤဒု ဟးသီၣ်ဝံၤလီၤဒု အတၢ်န့ၣ်သီၣ်ဒီး ဒ်သိးပှၤဟးထူဝဲ ဟံၣ်န့ၣ်သီၣ်စွးစွးစွး သနာ်က့ဒီးပှၤ ဖါတံၢ်စးဒုနၢ်ဟူဝဲလီၤဒုဒီး ဖါတံၢ်စးဆိကမိၣ်ဝဲမ့ၢ်တၢ်တခါဒု မ့ၢ်မနုၤဒုလဲၣ်နၤ, ဒီးတကးဒံးဘၣ်န့ၣ်ဒု မ့ၢ်တၢ်လီၤတၢ် မ့ၢ်တၢ်အံၤပှၤဟဲထီၣ်တမျးတၢ် မ့ၢ်ပှၤဟဲဟုၣ်အီၣ်တၢ် ပှၢ်တယာ်ဝဲတၢ်ခိၣ်တၢ်ခံတဘၣ်ယဘၣ် ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲဟဲထီၣ်အိၣ်သီဘၣ်အံၤနီၤ. ပှၢ်ဖဲလီၤဒုဒီး အဝဲဆိကမိၣ်တဘၣ် ဘျီဒု အဝဲကိးဂဲၤထၢၣ်ဒီးအမါလံနၤ, ကိးဂဲၤထၢၣ်အမါလီၤဒု အဝဲတဲဒၣ်အမါန့ၣ်, တဲဒၣ်မုၢ်ဘှၢ်ဧၢတဲ, နကနၣ်ဝဲတထံၣ်တဲ, ဒီးမ့ၢ်တၢ်ဖီလာ်တခါမနုၤဒုသီၣ်လဲၣ်တဲ. ဒီးဖဲလီၤဒုဒီးအမါဒုတဲအၢ နကနၣ်နၤန့ၣ်တဲ သးဝဲသးဘၣ်သးမံန့ၣ်မးနီၤ. ဒီးဖဲလီၤဒုဒီးအဝဲတဲဒၣ်အမါန့ၣ်တဲ, တဲမုၢ်ဘှၢ်ဧၢတဲ သးတဲနၤသပှၢ်ကတၢၢ်လီၤတဲ နဂဲၤထၢၣ်ကနၣ်ဝဲထံၣ်တဲ, တၢ်ဖီလာ်တခါဒု သီၣ်ဒီးလီၤကမၢကမၣ်ဂ့ၤမးနီၤ. ဒီးအမါဒုဂဲၤထၢၣ်ကနၣ်န့ၣ်, အမါဂဲၤထၢၣ်ကနၣ်သနာ်က့န့ၣ် တၢ်သီၣ်လီၤနီၤ. တကးဒံးဘၣ်န့ၣ် လၢတၢ်ဖီမ့ၤလီၢ်န့ၣ် ကပၢၤနီၣ်ဒိလီၤတဲာ်သီၣ်မးကျ့ကျ့ကျါကျါနီၤ. ဒီးတကးဒံးဘၣ် ဖဲလီၤဒုအတၢ်န့ၣ်ဒု ဒ်သိးပှၤခီၣ်လီၢ်ဟးသီၣ်န့ၣ်နီၤ, သီၣ်စွးစွးစွး အတၢ်န့ၣ်ဟဲထီၣ်ဃီတပတီၢ်ခံပတီၢ်လီၤဒုဒီး ဖဲလီၤဒုအတၢ်က့ၤလီၤဒီးနီၤ, တဟဲထီၣ်တၢ်ဖၢခိၣ်ယံၤဘၣ်. ဒီးဖဲလီၤဒု ပှၢ်မ့မ့ၢ်လၢအမါဒုကနၣ်ဒီးပျံၤတၢ်ယံၤလီၤ. ဖဲလီၤဒုအဝဲတဲဝဲဒၣ်အဝၤန့ၣ် တဲဖုဘှၢ်ဧၢတဲ, နလဲၤလီၤကွၢ်ကွၢ်ထံၣ်မးတဲ, နလဲၤလီၤကွၢ်တဘူၣ်ယၤ. အဝၤဒု ဘၣ်ဒီးပျံၤတၢ်ယံၤနီၤ, အဝၤတဲလဲၤဘူၣ်ဘၣ်တဲ, ဒီးလဲၤကွၢ်မုၢ်ဆ့ၣ်မုၢ်ဆါသ့တဲ, နမၢဝၤလၢမုၢ်နၤတၢ်ခံးပလဲၤဘူၣ်ဝဲနီၤ. ပှၢ်အဝၤန့ၣ် ဖါတံၢ်စးန့ၣ်ဘၣ်ဒီးပျံၤတၢ်ယံၤနီၤ. ဒီးဖဲလီၤဒုအဝဲတဲဒၣ်အၢတဲ, နလဲၤမ့ၢ်တဘူၣ်ဘၣ်တဘၣ်နီတမံၤမံၤဘၣ်တဲ, ပခိးကနၣ်ဝဲသ့နီၤ. မ့ၢ်ကသီၣ်တုၤဆၢကတီၢ်ဖဲဖဲလဲၣ်န့ၣ်, ဒီးဖဲလီၤဒုဒီးအဝဲခိးကနၣ်ဝဲန့ၣ် ခိးကနၣ်ခိးကနၣ်ဝဲဒီမါဝၤခံဂၤန့ၣ်, ပှၢ်တၢ်န့ၣ်ကနၣ်ကနၣ်ဝဲဒၣ်အိၣ်ဖးယံာ်ညါ, လၢတၢ်ဖီလာ်ဒု ပှၤဟးသီၣ်ပှၤဟးသီၣ်တကးဘၣ်န့ၣ် ဒ်သိးပှၤသးပှၢ်ထီၣ်ဒၣ်န့ၣ်, ပှၤသးပှၢ်ထီၣ်လီၤဒု ပှၤဟးဒူဒါဒူဒါန့ၣ်သုနီၤ အတၢ်သီၣ်န့ၣ်, ဒီးဖဲလီၤဒုအကနၣ်ကနၣ်ကနၣ်လီၤဒုဒီး တၢ်န့ၣ်တကၠိဖိမးတၢ်လီၤမၢ်န့ၣ်အီၤ, တုၤမ့ၢ်အတၢ်လီၤမၢ်န့ၣ်အီၤလီၤဒုဒီး အဝဲ တဲလိာ်သးလၢဒီမါဝၤခံဂၤတဲဒၣ်အၢတဲ, လီၤမၢ်လံတဲ, ပကမံလီၤနီၤ. ဒီးဖဲလီၤဒုအဝဲသ့ၣ်မံတကၠိလီၤမုၢ်ဝါ, တုၤမ့ၢ်မုၢ်ဝါလီၤဒု ပှၢ်တၢ်တနံၤဒု ဖါတံၢ်စးဒုတဲဝဲမးလံနီၤ တဲဒၣ်, မုၢ်ဘှၢ်ဧၢတဲ တၢ်တနံၤညါဒု ဘၣ်ဒီးသးလဲၤတၢ်မၤတကဲလီၤဘၣ်တဲ, ဘၣ်မနုၤအဃိလဲၣ်န့ၣ် တၢ်ဒီတနၤကျၢၤသးတမံဘၣ်ဘၣ်အဃိန့ၣ်ဒု, ဘၣ်သ့ၣ်ဒု သးလဲၤတၢ်မၤသးမၤတပ့ၢ်ဘၣ်နၤတဲ အဃိန့ၣ်ဒု သးကအိၣ်ဘှံးအိၣ်သါညီတနံၤလီၤနီၤ. ဒီးဖဲလီၤဒုဒီး အမါဒုတဲဝဲန့ၣ် အမါတဲအီၤအၢ, နလဲၤမ့ၢ်တကဲဘၣ်သ့ၣ်တဘၣ်နီတမံၤဘၣ်နီၤ, အိၣ်ဘှံးအိၣ်သါယၤ. ဒီးဖဲလီၤဒုဒီးတၢ်တနံၤန့ၣ်ဒု အဝဲအိၣ်ဘှံးယလီၤနီၤ. အိၣ်ဘှံးလီၤဒု အတၢ်န့ၣ် အိၣ်ဘှံးဝဲတၢ်တနံၤန့ၣ်ဒု လီၤကမၢကမၣ်အံၤနီၤ. ဒီးဖဲန့ၣ်ဒု အမါန့ၣ်ဖီယဲၢ်တၢ်န့ၣ် အမါဖီယဲၢ်တၢ်လီၤဒုဒီး အမါဖီအီၣ်ဒီး ဖီအီၣ်ဝဲဝံၤလံဒီး ပာ်လီၤဝဲတၢ်အီၣ်သ့ၣ်တဖၣ်လၢခိခိၣ်ဒီး ပာ်လီၤဝဲဝံၤဒီး အဝဲဆီညၣ်တခွးန့ၣ် အဝဲတထံၣ်က့ၤလီၤဝဲဒီး ထံၣ်မးဝဲဖဲသိထံလဲၤလဲၤနီၤ. ပှၢ်ဖဲလီၤဒုဒီး အဝဲတဲဝဲဒၣ်အမါန့ၣ် ဒီးတဲဒၣ်မုၢ်ဘှၢ်ဧၢတဲ, ဒီးနဖီဆီညၣ်ဒီးတဲ, သးထံၣ်မးဖဲသိထံလဲၤလဲၤတဲဝဲ, ဒီးအီၣ်ပ့ၣ်ဝဲလဲၣ်တဲ, ဖဲသိထံလဲၤလီၤ, ပအီၣ်ပမၤပ့ၣ်လီၤဝဲလဲၣ်နီၤ. ဒီးဖဲလီၤဒုဒီး အမါတဲအီၤအၢ ဒီးပဖီဒီးပဖီလီၤဆီညၣ်ယါနီၤ, သနာ်က့ဒီး အိၣ်တ့ၢ်ဖဲသိထံလီၤဒီး သးတယာ်တဘၣ်ယံၤဘၣ်နီၤ. ဒီးဖဲလီၤဒုဒီး သနာ်က့အဝၤဒီး ဖါတံၢ်စးဒုတတဲအါတဲစးယံၤဘၣ်, အီၣ်သိထံဒီး အီၣ်ဝဲတဝံၣ်ဘၣ် တအီၣ်ဝဲယံၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒီမိၢ်ဝၤခံဂၤန့ၣ်ဒု အီၣ်ဝဲမ့ၤဝံၤလီၤဒုဒီး ဆ့ၣ်နီၤအိၣ်ဘှံးအိၣ်သါဝဲဒု တဘျီဒုတုၤဒီးလၢမုၢ်ဟါဒီးတနၤနၤဧၢ, တုၤဒီးလၢမုၢ်ဟါဒီးတနၤလီၤဒု ဖဲလီၤဒုဒီး အတၢ်န့ၣ်ဒု အဝဲမံလီၤဝဲန့ၣ်နီၤ, မံလီၤဒုဒီး တုၤလၢ တဘျီန့ၣ် လၢဖးဖီမုၢ်တကွၢ်မုၢ်န့ၣ်, ဖးဖီမုၢ်တကွၢ်မုၢ်န့ၣ်ဒု တၢ်သီၣ်မးလၢဟံၣ်ဖီလာ်န့ၣ်, လၢဟံၣ်လီၢ်ခံတကထၢန့ၣ်သုနီၤ, လၢဟံၣ်ဖီလာ်တကထၢန့ၣ်, အတၢ်သီၣ်မ့ၢ်မး ကျိကျိကျါကျဲ ကျိကျိကျါကျါန့ၣ်နီၤ, တကးဒံးဘၣ်န့ၣ် ဒ်သိးပှၤဟးတီၢ်ကြဲးသီၣ်န့ၣ် ကျိကျါကျိကျါ ဝဲဒၣ်န့ၣ် ထူဆါလီၤ ပှၤဟဲအီၣ်ဟုၣ်ဒၣ်, ပှၤဟဲတီၢ်လီၤပှီၢ်ကြဲး ပှၤဟဲတီၢ်ဟးဂီၤဟံၣ် တၢ်ဖိတၢ်လံၤဘၣ်နီၤ. ပှၢ်တဘျီန့ၣ်ဒီး အဝဲနၢ်ဟူလီၤဒီး တုၤလၢဖါတံၢ်စးနၢ်ဟူလီၤဒီး ဖါတံၢ်စးဂဲၤထၢၣ်ကိးဝဲဒၣ်ဒ်အဖိဖိမါလၢာ်ကၠီအံၤလီၤနီၤ. တၢ်ဖါတံၢ်စးဘၣ်ဒီး တၢ်မံတၢ်ဂဲၤတအိၣ်အါအါဘၣ်. တဘျီဒီးဂဲၤထၢၣ်ကိးဝဲဒၣ်ဒ်အဖိဖိမါလီၤဒီး ဖဲလီၤဒုဒီး အဝဲတဲဝဲဒၣ်အဖိမါန့ၣ်, တဲဒၣ်အံၤတဲ, အိၣ်ဖဲတဲ, ပတလိၣ်လဲၤလိၣ်က့ၤနီတလိၣ်လိၣ်ဘၣ်တဲ, မ့ၢ်ပှၤကဟဲထီၣ်တီၢ်သံဝဲတဲ, ပကအိၣ်တဖိဒိၣ်ဃီလီၤ ပကအိၣ်တပူၤဃီလီၤတဲ, တလိၣ်ဟးဖးလိာ်သးဘၣ်တဲ, အိၣ်တစိၤဒိဖိလီၤနီၤ. ပှၢ်ဖဲလီၤဒုဒီး အဝဲသ့ၣ်အိၣ်ဝဲတစိၤဒိဖိန့ၣ်, အီၣ်ခိးကနၣ်ဝဲန့ၣ် လၢတၢ်ဖီလာ်ဒု ပှၢ်ဝၤတီၢ်ကဘ့ၣ်လီၢ်ခီလၢ်န့ၣ်ဒု လီၤဃာ်လၢဖျိးက့ဖျိးခီလၢာ်ကၠီနီၤ. ဒီးတကးဒံးဘၣ်န့ၣ်ဒု မ့မ့ၢ်အဟံၣ်ဒိၣ်ကပံာ်ကပၤလီၤန့ၣ် အကြဲးသ့ၣ်မနုၤန့ၣ် သီၣ်မးဒူဒူဒါဒါဝ့ၢ် တထူဆါလီၤပှၤလဲၤထီၣ်တီၢ်သံဝဲညီ လဲၤထီၣ်အီၣ်ဟုၣ်ဒၣ်ဘၣ်ဝဲန့ၣ်ဒု, တဘျီန့ၣ်ဒု ပှၢ်မ့မ့ၢ်အမါဒု သူၣ်ကိၢ်သးဂီၤ ဘၣ်မနုၤအဃိလဲၣ်န့ၣ် တၢ်အဝဲလီၤကီဝဲဒၣ် အဟံၣ်တၢ်ပီးတၢ်လီဘၣ်ဃးကပၢၤနီၣ်ဒိလီၤန့ၣ် လီၤကီဝဲအဃိန့ၣ် ဟဲက့ၤကၠီဝဲနီၤ. ဒီးဖဲလီၤဒုဒီး ပှၤတီၢ်တၢ်သီၣ်ကျဲကျိကျိကျိလီၤဒု ဆိကမိၣ်ဝဲတဘျီဒု ဘၣ်သ့ၣ်ဒု ကလီၤခီယကပၢၤလၢ်ဒု ဟးဂီၤလၢာ်လံနီၤ. ပှၢ်ဝဲသးကူၣ်ဝဲဒီးကၠၢ်န့ၣ်တကွဲးဒီးနၤဧၢ. ဒီးဖဲလီၤဒုဒီး မ့မ့ၢ်ဖါတံၢ်စးဒီး အဝဲတနီၣ်သူၣ်ကိၢ်သးဂီၤတၢ်ဘၣ်နီၤ, အဝဲပျံၤတၢ်ယံၤနၤလၢအကျိာ်န့ၣ်. ဒီးဖဲလီၤဒု အတၢ်န့ၣ်ဒု ခိးကနၣ်ခိးကနၣ်လီၤဒု အတၢ်ဟးန့ၣ်သီၣ်ဒ်သိးပှၤခီၣ်ဖးဒိၣ်နၤ, ဟးသီၣ်ပယါဒိဒိဒိ, တဖဲတကးဒံးဘၣ်န့ၣ် ပှၢ်ဟးတီၣ်ပယါဒၣ်န့ၣ် သီၣ်ပယါဒိ, တကးဒံးဘၣ်န့ၣ် အဝဲတီၢ်ကပၢၤတီၢ်လီၤခီလီၤန့ၣ် သီၣ်ပယါဒ်သိးဖျိးက့ဖျိးခီကျ့ကျ့ကျါကျါန့ၣ်, ပှၢ်ဖဲလီၤဒု ဖါတံၢ်စးန့ၣ်ခိးကနၣ်, ခိးကနၣ်ဒီးဖိမိၢ်ဒီးဖိပၢ်တကျါန့ၣ် ခိးကနၣ်ခိးကနၣ်ခိးကနၣ်ပှၢ် အတၢ်န့ၣ်ဒု သီၣ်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 ဘူးလၢမုၢ်ကဝါလီၤမးဒု အတၢ်လီၤမၢ်ယံလီၤနၤဧၢ. ပှၢ်တုၤလၢအတၢ်လီၤမၢ်လီၤဒု မ့မ့ၢ်လၢအမါဒု သူၣ်ကိၢ်သးဂီၤ, သူၣ်ကိၢ်သးဂီၤအဃိန့ၣ်ဒု အဝဲတဲအဝၤန့ၣ်, တဲဖုဘှၢ်ဧၢ တဲ ပလဲၤလီၤကွၢ်က့ၤ ပကပၢၤနီၣ်ဒိလၢ် မနၤဂၤဒု တဲမုၢ်တဲဖးလၢာ်ကၠီလံဧါသု တဲဝဲ. ဒီးပှၤတဂၤဒု ပှၤဟဲဒၣ်ဒီးသွံၣ်တဆးသးတဆးဘၣ်ဘၣ်ဒီး ဟဲတီၢ်ဟးဂီၤမးသးကပၢၤနီၣ်ဒိသးတဘ့ၣ်လီၢ်ခီလၢ်ဒု အတၢ်ဖျိးက့ဖျိးခီလၢာ်ကၠီလံဧါသု တဲ ပှၢ်သး လီၤဒုဒီးသးကလဲၤလီၤကွၢ်က့ၤလီၤ. ဖဲလီၤဒု အဝဲကွဲထီၣ်ဝဲဒ်အဖိအဖိဝံၤလီၤဒု လဲၤလီၤကွၢ်န့ၣ် လဲၤလီၤကွၢ်ဝဲဒီး အဝဲတထံၣ်မးဝဲဒၣ်လီၢ်ခီ က့ကပၢၤက့ဟးဖျံးဟးဖျိးနီတက့က့ဘၣ်. ဒီးထံၣ်မးဝဲဒၣ်လီၢ်ခီသ့ၣ်ကပၢၤသ့ၣ် ပှၤပာ်ဖှိၣ်ဂၤန့ၣ်အီၤ တဖှိၣ်ဒိၣ်ဖိနီၤ. ဒီးကးဒံးဘၣ်န့ၣ် တၢ်မၤလၢအဝဲပာ်လီၤဝဲအသိးန့ၣ်ဒု တအိၣ်အသိးဘၣ်နီၤ. သနာ်က့န့ၣ် အတၢ်န့ၣ်တတဲဖးဘၣ်တဟးဂီၤဘၣ်. ဒ်သိးပှၤပာ်ပူဂၤဂ့ၤန့ၣ်အီၤ တပူဃီလီၤမးနီၤ. ဒီးဖဲလီၤဒုဒီး ဝ့ၢ် အမါန့ၣ်ကွၢ်ဝဲဒၣ်လီၤကမၢကမၣ်လီၤဒု အမါန့ၣ်တဲဝဲဝဲန့ၣ်, အၢ တဲဖုဘှၢ်ဒီး ဒီးသးဆိကမိၣ်လၢတၢ်ကပၢၤတၢ်လီၢ်ခီလီၤဒီး ပိာ်က့ၣ်ပိာ်က့လၢာ်ကၠီလံနီၤ. ဒီးတကးဒံးဘၣ်န့ၣ် ကြဲးသ့ၣ်တၢ်ဒိၣ်ကပၤသ့ၣ်ဒီး သီၣ်မးဒူဒူတဒါဒီးမနၤကဂု, ဒီးခဲခါဒီးသးဆိကမိၣ်ဒီး ကဟးဂ့ၢ်ဟးဂီၤလၢာ်ကၠီနီၤ. သနာ်က့ဒီး တဘၣ်တၢ်နီတမံၤမံၤ, မနၤဒုးလဲၣ်နီၤ. ပှၢ်ဖဲလီၤဒုး ဒီဖိမိၢ်ဒီဖိပၢ်ကျါန့ၣ်ဒုး အနၢ်ဆဲးထီၣ်သးလံနီၤ. တဘၣ်မနုၤအဃိလဲၣ် အဝဲပျံၤထီၣ်တၢ်လံ. တၢ်အိၣ်လၢကစၢၢ်ခိၣ်လၢညါခါဒီး တၢ်ကဲထီၣ်သးယါတအိၣ်နီတဘျီဘျီဒီး အဝဲဟဲအိၣ်လၢဝ့ၢ်အမါတၢ်ကဲထီၣ်သးလီၤယါလီၤဒုးဒီး အဝဲပျံၤတၢ်ယလီၤနီၤ. ဒီးဖဲလီၤဒုး အဝဲန့ၣ်တဲဆူၣ်အီၤယလီၤ. အဝဲတဲအီၤ တမ့ၢ်တၢ်နီတမံၤမံၤဘၣ်, ဘၣ်သ့ၣ်သ့ၣ်န့ၣ် မ့ၢ်တၢ်သံတဟးဘၣ်န့ၣ်သုနီၤ. ဘၣ်သ့ၣ်ဒီးပှၤဟံၣ်ကစၢ်ဒီး မ့ၢ်အသံယါ အတဟးဘၣ် ကအိၣ်ခိးကၢ်အဟံၣ်ဒုး ကအိၣ်ကၢ်တမံၤမံၤဧါသုနီၤ. အဝဲဒုးတဲအီၤယါန့ၣ်ဒီး ပှၤတဘျီဒီး အဝဲတဲ ဖုဘှၢ်တဲ ဒီးမံလၢဟံၣ်ကဘူးဒံးတဘျီအံၤဒုး မ့မ့ၢ်အဝၤဖးတံၢ်စးဒုးတဲဝဲန့ၣ် ဘၣ်မနုၤမံတဘူးလဲၣ်တဲ, မံဘူးလီၤနီၤ. တဘျီဒုးဒီး ပှၤ သနာ်က့ဒီး အတလဲၤလီၤလၢအနီၢ်ဘၣ်နီၤ. အဝဲအိၣ်ဝဲလီၤ. မ့မ့ၢ်အဖိသကျါန့ၣ် ညါက့တလဲၤထီၣ်ကၠိဘၣ် တလဲၤတၢ်ဖံးတၢ်မၤယံဘၣ်. အိၣ်ဝဲဒၣ်လီၤအမိၢ်အပၢ်လၢဟံၣ်န့ၣ် အိၣ်ဝဲတၢ်တနံၤန့ၣ် အိၣ်အိၣ်အိၣ်လီၤဒုးဒီး မၤဒီးလၢမုၢ်ဘၣ်လီၤဒုး အီၣ်မ့ၤအီထံဝံၤ အီၣ်လုၢ်အီထံ အီၣ်လုၢ်နိဝံၤလီၤဒုးဒီး တၢ်န့ၣ်ဒုး မံကဒါဒီးလၢသီတဘျီနီၤ. မံဒီးလၢသီတနၤဒုး ပှၤတၢ်တနၤန့ၣ်ဒုး အတၢ်တဲတၢ်ပိၢ်န့ၣ်ဒုး ဟဲထီၣ်ညါဘိကတုၤလၢအဝဲသ့ၣ်အအိၣ်တပတီၢ်, အတၢ်န့ၣ်ဟဲထီၣ်ဃီသွါန့ၣ်သီၣ်, ပှၤခီၣ်လီၢ်သီၣ်မး စွါစွါလီၤဒုး အတၢ်န့ၣ် က့ၤလီၤဟဲထီၣ် က့ၤလီၤဟဲထီၣ်လီၤ ပှၤဃီတဘိန့ၣ်, ဘၣ်မနုၤအဃိလဲၣ် တၢ်ဟံၣ်ခံကထၢဒုး ပှၤတ့လီၤအဘၢၣ်စၢၤလီၤဃီတဘိဒီး အတၢ်ဟးလ့ၣ်လိာ်သီၣ်ဖဲဃီတဘိန့ၣ် ခီၣ်ထံးဒီး အခိၣ်န့ၣ် တထီၣ်တုၤလၢပှၤဟံၣ်ဖၢခိၣ်ယံဘၣ်. အဝဲထီၣ်သီၣ်ဖဲဃီတဘိန့ၣ် အလိၤန့ၣ်လီၤနီၤ. တဘျီန့ၣ်ဒုး မ့မ့ၢ်ဖါတံၢ်စးအီၤဒုးတဲဝဲဒၣ် ဒီးတၢ်အီၣ်ဒ့ၣ်ဖိလီၤညါက့ၤတုၤလၢလၢတၢ်မၤသးယါလီၤဒုးဒီး မုၢ်နၤမုၢ်နၤ အဝဲတမံကြီယံဘၣ်. အဝဲတဲဝဲဒ့ၣ်ဖိန့ၣ် တဲဒၣ် ဖိမုၣ်ဖိခွါသ့ၣ် တဲမ့ၢ်ပဟဲပှ့ၤဟံၣ်တဖျၢၣ်ဒုး ကမၣ်လံဧါသ့ တဲဝဲ ဒီးတၢ်လီၤတၢ် မ့ၢ်တၢ်နီၢ်ကီၢ်ဧါဒီး ပတယာ်တဘၣ်ဘၣ်တဲ. ဖဲလီၤဒုးဒီး အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ်ဧၢတဲ, အံၤဒုးမ့ၢ်ပဘၣ်လဲၤလ့ကွၢ်ထံၣ်ဧါတဲ, ဒီးတၢ်ဟးသီၣ်ဖဲဃီတဘိန့ၣ်လိၤဒုး ဖးယံၤဖိလံနီၤ. တထံၣ်ထံၣ်န့ၣ် အဝဲဟးသီၣ်မးဒိဒိဒိ ဒ်သိးပှၤစံၣ်လီၤဃီန့ၣ် ဘၣ်ထံၣ်န့ၣ် ဒ်သိးပှၤစံၣ်ထီၣ်ဃီန့ၣ် သီၣ်ဒိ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  လီၤဒုးဖဲလီၤဒုးဒီး အတၢ်န့ၣ်ဒုး ခိးကနၣ်လီၤဝဲနီၤ. ပှၢ်ဖဲလီၤဒုး အဝဲအမါသနာ်က့ဒုး တအဲၣ်မၢလဲၤကွၢ်ဘၣ်, တၢ်အမါသ့ၣ်ပျံၤတၢ်ယံၤဒီး မ့မ့ၢ်လၢအဖိခွါဒုး တဲဒၣ်အပၢ်န့ၣ်, တဲဒၣ်ပၢ်ဧၢတဲ, ဒီးလဲၤတဂ့ၤတဲ, ဘၣ်မနုၤအဃိလဲၣ် မ့ၢ်ကဲလၢ တၢ်တဂ့ၤတၢ်တဝါဘၣ်ဒီး ခဲကဒီး ကဘၣ်တၢ်တမံၤမံၤဒီးနီၤ. ဒီးဖဲလီၤဒုးဒီး အပၢ်သနာ်က့တလဲၤယံၤဘၣ် ဖါတံၢ်စးန့ၣ်, သနာ်က့ဖါတံၢ်စးဒုး ဃ့ဘၣ်ဝဲဒၣ်မံၤန့ၣ် တဲဒၣ်ဟ့ၣ်ဒုးသးဒၣ်မံၤတဲ, မ့ၢ်ကဲအီၤတၢ်တမံၤမံၤတမံၤမံၤအီၤဒုးဒီး သးကလဲၤကွၢ်ယၤနီၤ. သနာ်က့ဒီး အမါသနာ်က့ဟ့ၣ်ဒုးပာ်ဒၣ်မံၤလီၤ. အမါဟ့ၣ်ဒုးပာ်ဝံၤလီၤဒုးဒီး အဝဲအိၣ်ဒီးဃဲဒီးယံၤလီၤ. အိၣ်ခိးကနၣ် အိၣ်ခိးကနၣ်လီၤဒုး ပှၢ်တၢ်န့ၣ် စ့သီၣ်ဝဲဒၣ်လၢလၢ တၢ်ဖၢလာ်ထံထံ တၢ်ဖၢခိၣ်ထံထံ တကးဒံးဘၣ်န့ၣ် လၢတၢ်ဖၢလာ်တၢ်ဖီအီၣ်မ့ၤလီၢ်န့ၣ် ပှၢ်မၤဝဲ ကပၢၤလီၤန့ၣ် အတၢ်သီၣ်မၤကျ့ကျ့ကျိကျိန့ၣ်နီၤ ဒ်သိးသၣ်မံညီဟးတခွ့သီၣ်န့ၣ်နီၤ. ပှၢ်တၢ်တနၤန့ၣ်ဒုး ဒီနၤတုၤလၢမုၢ်ဝါန့ၣ် ဖါတံၢ်စးဒုး ခိးကနၣ်ခိးကနၣ်ယါဒီဖိဒီမိၢ်လီၤဒုး တဲလိာ်သးလံနီၤ. အံၤဒုး အဝဲဒုးတၢ်လီၤတၢ်လီၤ တမ့ၢ်လၢပှၤဟဲထီၣ်တမျၢ်တမျၢ်တၢ်ဘၣ်. အဃိန့ၣ်ဒုး မုၢ်ဝါလီၤဒုး ပကဘၣ်လဲၤကးလၢပနီၢ်လီၤ. ဒီးပနီၢ်ဒုး မ့ၢ်သ့ၣ်ညါ ပှၤလၢအမၤတၢ်သ့န့ၣ်သုနီၤ ကဲဒၣ်ပှၤဝါစ့ၢ်တၢ်ဝံတၢ်ကလၤသ့လီၤဒုးဒီး ပကမၢဟးဃုန့ၢ်ပှၤဒီးမၤစၢၤပှၤနီၤ. ဒီးဖဲလဲၣ်န့ၣ်ဒုး အတၢ်န့ၣ်ဒုး အိၣ်ဝဲမုၢ်ဝါလီၤဒုး ပှၤ ဒီဖိမိၢ်ဒီဖိပၢ်လီၤန့ၣ် တမံဘၣ်တဂ့ၤဘၣ်ဘၣ်လီၤဒီး အဝဲ တုၤမုၢ်ဝါဒီး အဝဲလဲၤဒီးဝဲဒၣ်လၢ အနီၢ်ဟံၣ်န့ၣ် လဲၤလီၤလၢအနီၢ်ဟံၣ်လီၤဒီး အဝဲလဲၤသံကွၢ်ဝဲအနီၢ်န့ၣ် တဲဒၣ်နီၢ်ဧၢ တဲဝဲ ဒီးသးဟဲပှ့ၤအိၣ်ဟံၣ်တဖျၢၣ်ဒီး မ့ၢ်တၢ်မၤသးလီၤပှၤဒီး တမျိုးဝံၤတမျိုးလီၤနီၤ. ဘၣ်မနုၤအဃိလဲၣ်န့ၣ် ပဟဲတၢတၢတနၤဒီး တဘၣ်တၢ်နီတမံၤမံၤဘၣ်. သနာ်က့လၢခံတနၤခံနၤသၢနၤလွံၢ်နၤအံၤဒီး တၢ်ကဲထီၣ်သးလီၤညီလီၤပှၤကိးမုၢ်နၤဆဲးတ့ၢ်န့ၣ် ဒီးဖဲလီၤဒုးဒီး အနီၢ်သနာ်က့သံကွၢ်ယဲနီၤ အနီၢ်တဲအီၤ ဒီးဒ့မုၣ်တၢ်ကဲထီၣ်သးနၤဒ်လဲၣ်နီၤ. ဒီးတဲဝဲဒၣ်တၢ်ကဲထီၣ်သးဒုးပှၤဒုး အမျိုးမျိုးလီၤ. ဘၣ်မနုၤအဃိလဲၣ်န့ၣ် တၢ်ဟးသီၣ်လၢဟံၣ်ပူၤဒီးပနၢ်ဟူယဲနီၤ. တကးဘၣ်န့ၣ် တၢ်ဟဲတီၢ်ပကြဲးဒ်သိး တၢ်တီၢ်ပကြဲးသီၣ်တၢ်ကၢလီၤက့ၤ ပသဘ့ၣ်သလီခီ တၢ်ဟးစဲးစု အခီၣ်လၢဟံၣ်ပူၤသ့ၣ်မနၤ ပနၢ်ဟူဝဲဒၣ်ကလုာ်ကလုာ်လီၤ. ဒီးဖဲလီၤဒုဒီး အနီၢ်ဒုတဲဝဲန့ၣ်, မ့ၢ်ယဲန့ၣ်ဒုဒီး ဘၣ်သ့ၣ်ဒု တၢ်ဝံတၢ်ကလၤကအိၣ်လၢဟံၣ်ပူၤတမံၤမံၤမးနီၤ. ဒီးဖဲလီၤဒု အဝဲတဲဝဲဒၣ်အနီၢ်န့ၣ်, တဲဒၣ်နီၢ်ဧၢ, တဲမ့ၢ်သ့ဒီး မ့ၢ်နမၤစၢၤဝဲကသ့ယၤ, နမၤစၢၤမ့ၢ်သ့တခီဒုဒီး နကဟးဃုစၢၤဝဲသရၣ်လၢအဆိအချ့မးနီၤ. ဒီးတၢ်ဖဲလီၤဒုဒီး အနီၢ်န့ၣ်အၢၣ်လီၤလီၤဒု အတၢ်န့ၣ် တယံာ်တမီၢ်ယံာ်ဘၣ် ကအိၣ်ဖဲတသီခံသီ ပှၤအဝဲက့ၤမံလၢဟံၣ်ဒု တၢ်တသီခံသီန့ၣ်ဒု ပှၤ ဘၣ်ဒီးခီဖျိအဝဲမၢဝဲဟးဃုန့ၢ်သရၣ်သု, ဒ်သိးအဝဲသးပှံၢ်ထီၣ်တၢ်န့ၣ်, တၢ်အံၤပြဲၢ်တခါနီၤ လၢပှၤဟံၣ်ဖီလာ်န့ၣ်, ပှၤမုၢ်မ့ၢ်ဟါန့ၣ် ပှၤမံလၢဖးဖီမုၢ်တကွၢ်မုၢ်လီၤန့ၣ် အဝဲသီၣ်မးတကျိကျိတကျါကျါဒ်သိးအဝဲဝီစံၣ်ဝဲန့ၣ်လီၤနီၤ, ဒ်သိးပှၤအိၣ်လၢအဟံၣ်ပူၤတအဲၣ်ဘၣ် အဝဲသီၣ်ဒ်န့ၣ်လီၤနီၤ. ပှၤတၢ်န့ၣ် ခံသီသၢသီတီၢ်ဝဲန့ၣ် အဝဲတူၢ်ဘၣ်တပှၢ်လီၤနီၤ. မ့မ့ၢ်ဖါတံၢ်စးန့ၣ် တုၤမ့ၢ်ဖဲခံသီသၢသီဒု မ့မ့ၢ်လၢအမါနီၢ်ဟီဒု ထံၣ်ဝဲဒၣ်သရၣ်တဂၤနီၤ, ထံၣ်သရၣ်တဂၤလီၤဒုဒီး အဝဲတဲပၠးန့ၢ်ဝဲဒၣ် အဒ့မုၣ်န့ၣ်, တဲဒၣ်ဒ့မုၣ်ဧၢ တဲဝဲ, ဒီးသးထံၣ်သရၣ်တဂၤလံနီၤ. ဒီးဖဲလီၤဒုဒီးပှၤ မ့မ့ၢ်လၢအဒ့မုၣ်အီၤဒီး သူၣ်ခုသးခုလီၤ. ဘၣ်မနုၤအဃိလဲၣ် ခီဖျိလၢအနီၢ်ထံၣ်န့ၢ်သရၣ်လံအဃိန့ၣ်, တဘျီဒုဒီးအဝဲ အနီၢ်န့ၣ်တဲဝဲအီၤနီၤ, အနီၢ်တဲအီၤအံၤဒီး ပကလဲၤလၢသရၣ်တဂၤန့ၣ်အိၣ်နီၤ. သရၣ်တဂၤန့ၣ်ဒုး မ့ၢ်သရၣ်လၢအမံၤဒိၣ်ယလီၤမးနီၤ. ဒီးဖဲလီၤဒုဒီးကွဲလီၤဝဲသးန့ၣ်, ကွဲသးလီၤဒုဒီးလဲၤဝဲန့ၣ်, လဲၤလီၤဒု အဝဲလဲၤတိဝဲဒၣ်သရၣ်တဂၤနၤဧၢ, သရၣ်တဂၤန့ၣ်ဒုးသးပှၢ်ဖးဒိၣ်လံ. အမဲာ်အီၤဒီးတထံၣ်ဒၣ်အယံာ်ဘၣ်, တကးဒံးဘၣ်န့ၣ် ဟးအီၤဒီးတကဲယံာ်ဘၣ်နီၤ. ဖဲလီၤဒုဒီးအဝဲလဲၤလီၤဒုလဲၤကိးဝဲဒၣ်န့ၣ်, လဲၤကိးဒၣ်ဝ့ၢ်ဖု ဝ့ၢ်ဖု, ဒီးဖဲလီၤဒုသရၣ်န့ၣ်ကိးဆၢဝဲ, ဒီးကိးဆၢဘၣ်လဲၣ်တၢ်လံၤမုၣ်, တဲဒၣ်ပဟဲဟးလၢနအိၣ်မးဖုဒဲး. ဒီးဖဲလီၤဒုဒီးဖုတဂၤန့ၣ် အတဲဝဲန့ၣ် နဟဲဟးဒီးဟဲထီၣ်လၢသးအိၣ်မးနီၤ. ဖဲလီၤဒုဒီးအဝဲလဲၤထီၣ်လဲၤထီၣ်လီၤဒု, တဘျီန့ၣ်ဒု မ့မ့ၢ်ဖါတံၢ်စးန့ၣ် အဝဲ တဲဒၣ်ဖုန့ၣ်လီၤ. တဲဒၣ်သရၣ်တဂၤန့ၣ် တဲဒၣ်ဖုဧၢ တဲ, တဘျီဒုဖဲဃ့တၢ်မၤစၢၤလၢနအိၣ်မးတဲ, မ့ၢ်နမၤစၢၤဝဲကသ့ယၤနီၤ. လီၤဒုဒီးဖုတဂၤန့ၣ်တဲဝဲန့ၣ်, ဖုတဂၤန့ၣ်တဲဘၣ်မနုၤ နကဟဲဃ့တၢ်မၤစၢၤဒ်လဲၣ်တခါလဲၣ်နီၤ. ဒီးဖဲလီၤဒုဒီး မ့မ့ၢ်ဖါတံၢ်စးဒီးအဝဲတဲဝဲန့ၣ် တဲဒၣ်, သးကဟဲဃ့တၢ်မၤစၢၤတခါဒုတဲ, ခီဖျိလၢသးဟဲပှ့ၤအိၣ်ဝဲဒၣ်ပှၤဟံၣ်တဖျၢၣ်နီၤ, မုၢ်မ့ၢ်ဟါဒီး ကဲဒၣ်ဒ်သိးတၢ်လီၤတၢ်ဟဲလီၤ. မုၢ်မ့ၢ်ဟါဒီးဒ်သိးတၢ်လီၤတၢ်ဟဲလီၤ. အဃိန့ၣ်ဒုဒီး မ့ၢ်နမၤစၢၤဝဲကသ့ယၤနီၤ. တဘျီဒုဒီး မ့မ့ၢ်ဖုတဂၤန့ၣ်အီၤဒု အဝဲတဲဝဲန့ၣ် သးမၤစၢၤနၤကသ့လီၤနီၤ, တလိၣ်သူၣ်ကိၢ်သးဂီၤဘၣ်. သနာ်က့အီၤဒု ခဲခါဒု သးလိၣ်ဘၣ်ပှၤကညီတဂၤနီၤ, သးကိးထီၣ်ဝဲဒၣ် သးလံၤမုၣ်ဖိတဂၤယၤနီၤ. သနာ်က့အဝဲတဲဒၣ်သးကိးသးလံၤမုၣ်ဖိတဂၤန့ၣ်, သးလံၤမုၣ်ဖိတဂၤန့ၣ် အဝဲမ့ၢ်ပှၤလၢအကစဲကဆှီလီၤမးနီၤ, ကဲဒၣ် ကဲပှၤလၢအဂ့ၤအဝါယလီၤမးနီၤ. တဘျီဒုဒီး မ့မ့ၢ်ဖါတံၢ်စးဒု ဆိကမိၣ်ဝဲဒၣ်လံၤမုၣ်ဖိဒု ညါဘီယလီၤမးနီၤ, အဝဲဆိကမိၣ်ဝဲ တပာ်သူၣ်ပာ်သးယဘၣ်နီၤ. ဖဲလီၤဒုဒီး မ့မ့ၢ်ဖုတဂၤန့ၣ်ဒု အဝဲကိးထီၣ်ဝဲဒၣ် အလံၤမုၣ်ဖိန့ၣ်ဒု ဘၣ်ဆ့အလံၤမုၣ်ဖိတဂၤန့ၣ် တၢ်သးပှၢ်နဲသိးဖါတံၢ်စးယံၤ, ပှၢ်ဖါတံၢ်စးကွၢ်ဖုးဆဲးဖုးဒီး တဘျီဒုဒီး ဖဲလီၤဒုဖုတဂၤန့ၣ် အဝဲတဲဒၣ်အလံၤမုၣ်န့ၣ်, တဲဒၣ်လံၤမုၣ်ဖိဧၢ တဲဝဲ, အံၤဒုန့ၣ် ဟဲဆ့ၣ်နီၤလၢဖုမဲာ်ညါ လီၤဒုဒီး ဖဲလီၤဒုဒီး အလံၤမုၣ်ဖိန့ၣ် လဲၤဆ့ၣ်နီၤဝဲဒၣ်လၢဖုမဲာ်ညါလီၤဒုဒီး အဝဲအူဆးလီၤဝဲဃိာ်ဝံၤလီၤဒု တဘျီဒုဖုန့ၣ်တဲအီၤယလီၤနီၤ. ဖုန့ၣ် အဝဲစးထီၣ်ကိးဝဲဒၣ်တဲပြဲၢ်လၢဖါတံၢ်စးဟံၣ်န့ၣ်, တဘျီန့ၣ်ဒု တၢ်ဘၣ်မနုၤအဃိလဲၣ် ဖုဂၤန့ၣ်ဒု ကိးကၠိဝဲယါလီၤနီၤ. အဝဲလဲၤဖါတံၢ်စးဟံၣ်ဒု လဲၤဝဲတကဲဘၣ်, တကးဒံးဘၣ်န့ၣ် တၢ်အဝဲသးပှၢ်ဒီးဒိၣ်ယံနီၤ. အမဲာ်အီၤဒီးတထံၣ်တၢ်အယံဘၣ်အဃိန့ၣ် အဝဲတဲဝဲဖါတံၢ်စးလၢသးကိးကၠိန့ၣ်နၤလီၤမးနီၤ. ဘၣ်မနုၤအဃိလဲၣ် သးလဲၤလၢနဟံၣ်အီၤဒီး သးလဲၤတကဲဘၣ်နီၤ. ဒီးဖဲလီၤဒုဒီး အဝဲမၢဝဲဒၣ်လံၤမုၣ်ဆ့ၣ်နီၤဘၣ်ဒၣ်ဝံၤလီၤဒု ဖုတဂၤန့ၣ် စးထီၣ်ကိးကၠိဝဲဒၣ်န့ၣ်, ဖုတဂၤန့ၣ် ကိးကၠိဝဲဒၣ် ဟဲလီၤပူလံၤမုၣ်န့ၣ်သုနီၤ. ဒီးကိးဝဲတထံၣ်တဟဲဘၣ်, ခံထံၣ်တဟဲဘၣ်, သၢထံၣ်လီၤဒုဒီး အတၢ်ဟဲညီယံလီၤ. တုၤမ့ၢ်လၢအတၢ်ဟဲလီၤဒု အဝဲသံကွၢ်ဝဲလံနီၤ တဘျီန့ၣ်ဒု အဝဲသံကွၢ် နၤအံၤန့ၣ်အိၣ်ဖဲလဲၣ်နီၤ. တဘျီဒုဒီး မ့မ့ၢ်တၢ်ဟဲလီၤပူတၢ်တဂၤန့ၣ်ဒု ဖုတဂၤန့ၣ် အလံၤမုၣ်န့ၣ်သုနီၤ. အဝဲဟဲလီၤပုၢ်ဝဲဖုတဂၤန့ၣ်လံၤမုၣ်လီၤဒီး ဖုတဂၤန့ၣ်လံၤမုၣ်န့ၣ် ဘၣ်တဲဝဲနီၤ, သနာ်က့တဲပြဲၢ်ဟဲလီၤပူအီၤယလီၤ. ဖဲလီၤဒုဒီးတၢ်န့ၣ်တဲထီၣ်ဝဲဒၣ်နီၤ, တဲဒၣ်အၢ တဲသးဝဲဒၣ်န့ၣ် သးအိၣ်ဖဲဟံၣ်တဖျၢၣ်လီၤနီၤ, တဲပြဲၢ်န့ၣ်တဲအီၤ. တဘျီဒုဒီးဖုတဂၤန့ၣ် တဲအီၤ နအိၣ်ဖဲဟံၣ်တဖျၢၣ်န့ၣ် အပူၤန့ၣ်သ့လီၤဝဲလဲၣ်နီၤ. ဘၣ်မနုၤအဃိလဲၣ် နဲနမ့ၢ်ပှၤလၢအသံလံအဃိန့ၣ်ဒုဒီး နအိၣ်ဖဲဟံၣ်တဖျၢၣ်န့ၣ် အပူၤတသ့လီၤဘၣ်. ဒီးပှၤဟဲအိၣ်လံအဃိန့ၣ်ဒုဒီး နတဘၣ်မၤစိာ်ပှၤညီဘၣ်နီၤ. တဲဒၣ် တဲပြဲၢ်ဒုန့ၣ် အဝဲတဲဒၣ်ဖုတဂၤနီၤ, တဲဒၣ် အတၢ်ဟဲအိၣ်ဒီးဟဲအိၣ်လၢသးဟံၣ်ဒီးတဲ သးဘၣ်ဝီထွဲဝဲအီၤန့ၣ် တဲဝဲ. ဘၣ်မနုၤအဃိ အတၢ်ဘၣ်ဟဲအိၣ်လၢသးဟံၣ်လဲၣ်, အမ့ၢ်တဟဲအိၣ်သးဟံၣ်ဘၣ်န့ၣ် သးတဝီထွဲဘၣ်နီၤ. ဖဲလီၤဒုဒီးဖုတဂၤန့ၣ်တဲအီၤ လၢညါခါန့ၣ် နအိၣ်ဖဲလဲၣ်တတီၤလဲၣ်နီၤ. ဒီးဖဲလီၤဒု အဝဲတဲဝဲဒၣ်ဖုတဂၤန့ၣ် တဲဒၣ်လၢညါန့ၣ်ဒု သးအိၣ်ဝဲဒၣ်လၢ တခိးခံလီၤနီၤ. သနာ်က့ဒု သးဒံၣ်သးဖိတအိၣ်လီၤဘၣ်, သးဒံၣ်သးဖိအဟးပၠီလၢအတၢ်လီၢ်အဂၤလီၤဒုဒီး သးက့ၤအိၣ်ဝဲဒၣ်လၢဟံၣ်တဖျၢၣ်န့ၣ်အပူၤလီၤ. တုၤမ့ၢ်သးက့ၤအိၣ်ဒီးပှၤဟဲထီၣ်အိၣ်အဃိန့ၣ်ဒု သးကွၢ်တမုာ်ဘၣ်ဒီး သးဝီစံၣ်အီၤနီၤ. တစံၣ်ဘၣ်အဂီၢ်န့ၣ် သးဝီဒ်သိးစံၣ်လီၤ, သးကဝီဒ်သိးစံၣ်လီၤမးနီၤ. အဖုတဂၤန့ၣ် တၢ်နမၤတၢ်ကကတဘၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢဟံၣ်တဖျၢၣ်န့ၣ် တမ့ၢ်လီၤနတၢ်ဘၣ်နီၤ. ကဲဒၣ်နဟ့ၣ်ဒုးက့ၤနဖိအဃိန့ၣ်ဒု နဖိဒၣ်နီၤ. ဒီးနဖိန့ၣ်ဆါဂ့ၤန့ၣ် ဒီးပှၤဂၤလီၤဒုဒီးပှၤဂၤဟဲအိၣ်ဂ့ၤနီၤ. အဃိန့ၣ် တဘၣ်ဆဲးတဘၣ်ကွၢ်လီၤနၤဘၣ်, နအိၣ်တသ့လီၤဘၣ်နီၤ. လီၤဒုဒီးအဝဲတဲဒၣ်ဘၣ်မနုၤ သးအိၣ်တသ့လဲၣ်နီၤ, သးဘၣ်အိၣ်ဝဲတဲ, ဒီးလၢညါခါသးဖိအိၣ်လံၤလံၤန့ၣ် သးလဲၤအိၣ်လီၤနီၤ. တဘျီဒုဒီးဖုတဂၤန့ၣ်တဲအီၤယလီၤ နလဲၤအိၣ်တသ့ဘၣ်, နဖိအိၣ်လၢညါခါနအိၣ်လီၤနဖိသ့, သနာ်က့တၢ်ဝဲအံၤ ပှၤဟဲထီၣ်အိၣ်ဝဲတဒူၣ်ဒု တမ့ၢ်နဒံၣ်နဖိနဘူးနတံၢ်ဘၣ်အဃိန့ၣ်ဒု နလဲၤအိၣ်တသ့ဘၣ်နီၤ. တဘျီဒုဒီးဖုတဂၤန့ၣ်တဲအီၤဒု အံၤဒု နကလဲၤအိၣ်ဒီးဖဲဟံၣ်တဖျၢၣ်န့ၣ်အပူၤန့ၣ်, နမ့ၢ်လဲၤအိၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်ဒု သးကမၤနၤတပှၢ်ကတၢၢ်လီၤနီၤ. ဒီးဖဲလီၤဒုဒီးဖုတဂၤန့ၣ်တဲအီၤလၢ နကအိၣ်ဖဲဟံၣ်တဖျၢၣ်န့ၣ်အပူၤဧါ, မ့တမ့ၢ်ဘၣ်နကက့ၤထီၣ်အိၣ်ဂ့ၤလၢသ့ၣ်ခံဧါနီၤ. နမ့ၢ်က့ၤထီၣ်အိၣ်ဂ့ၤလၢသ့ၣ်ခံန့ၣ် သးတမၤနၤတၢ်နီတမံၤမံၤဘၣ်. သနာ်က့ဒု နမ့ၢ်က့ၤအိၣ်သ့ၣ်ခံန့ၣ် တဘၣ်မၤစိာ်မၤစဲးပှၤဟံၣ်ဖိဃီဖိတဒူၣ်တၢ်နီတမံၤမံၤယံၣ်ဘၣ်နီၤ. ဒီးဖဲလီၤဒုဒီးဖုတဂၤန့ၣ်တဲအီၤ နမ့ၢ်တက့ၤအိၣ်ဂ့ၤလၢနကစၢ်လီၢ်ကစၢ်ကျဲဘၣ်, နမ့ၢ်စဲးအိၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်ဒု သးကမၤနၤနီၤ. ဒီးဖဲလီၤဒု အဝဲပျံၤဘၣ်ဖုတဂၤန့ၣ်က့နီၤ. ပျံၤဘၣ်ဝဲဖုတဂၤန့ၣ် အတၢ်အူတၢ်ပီတၢ်စိတၢ်ကမီၤန့ၣ်သုနီၤ. အဝဲတဲဒၣ်ဖုတဂၤန့ၣ် တဲဒၣ် အၢ မ့ၢ်တဒ်န့ၣ်ဒု သးတက့ၤအိၣ်လီၤလၢဟံၣ်တဖျၢၣ်န့ၣ်အပူၤဘၣ်နီၤ. ဒ်သိးသးလီၢ်အိၣ်လၢညါအသိးလၢသ့ၣ်ခံဒီး သးကက့ၤအိၣ်ဒၣ်ဝဲလၢသ့ၣ်ခံနီၤ. အၢ ဖုတဂၤန့ၣ် တဲအီၤဂ့ၤလံ မ့ၢ်ကဲန့ၣ်ဟီဒု ဘၣ်မနုၤအဃိလဲၣ်န့ၣ် နဲနတမ့ၢ်ပှၤကူပှၤကညီလီၤဘၣ်နီၤ. ဘၣ်မနုၤလဲၣ်န့ၣ် နသံလံအဃိန့ၣ် နကဲအီၤလၢ တၢ်ဝံတၢ်နါတၢ်မုၢ်ဃၢ်လံအဃိန့ၣ်ဒုဒီး နအိၣ်လီၤပှၤကူပှၤကညီတသ့ဘၣ်. အဃိန့ၣ်လၢနကစၢ်လီၢ်ကစၢ်ကျဲန့ၣ် နကစၢ်ဘၣ်က့ၤအိၣ်က့ၤလီၤ. ဒီးနက့ၤအိၣ်ဒီးနတဘၣ်မၤစိာ်မၤဘံဘူပှၤဟံၣ်ဖိဃီဖိ, နတဘၣ်မၤပျံၤမၤဖုးလီၤဝဲသ့ၣ်တဂ့ၤနီၤ. ဒီးဖဲလီၤဒုဒီး အဝဲအၢၣ်လီၤဝဲဒၣ် ဖုတဂၤန့ၣ် ကနၣ်ယလီၤ တဲပြဲၢ်ဒုန့ၣ် အၢၣ်လီၤဝဲဒၣ်လီၤဒု ဖဲလီၤဒုဒီး ဖုတဂၤန့ၣ်အီၤဒု တဲဒီးဝဲန့ၣ် ဖုတဂၤန့ၣ်တဲအီၤ အၢ မ့ၢ်ကဲန့ၣ်အီၤဒု သးကတဲနၤနီၤ. ဒီးပှၤဟံၣ်ဖိဃီဖိလၢဟဲထီၣ်ဝဲဒၣ်အသီတဒူၣ်ဒု မ့ၢ်မၤဘူၣ်ဒီး ခဲဂၤန့ၣ်ဒီး နလဲၤမၤဘူၣ်ထွဲပီၢ်ခံသ့လီၤနီၤ. ဒီးဖဲအဝဲသ့ၣ်မၤဘူၣ်ကိးဘါတၢ်ခါန့ၣ်ဒီး နလဲၤဘါတၢ်လီၤဝဲသ့ၣ်သ့လီၤ. ဒီးဖဲလီၤမးဒီး နကထံၣ်ပူၤနၢကျဲ နကလဲၤက့ၤဒၣ်ဝဲလၢနကစၢ်လီၢ်ကစၢ်ကျဲနီၤ. တဘျီဒုဒီး အဝဲအၢၣ်လီၤဝဲဒၣ် ဖုတဂၤန့ၣ် မိၢ်မိၢ်နီၢ်နီၢ်နီၤ. ကဲဒၣ်ပှၤသံတဂၤန့ၣ်အီၤဒု ကဲဒၣ်ပှၤသးပှၢ်ယလီၤ. ဒီးဖဲလီၤဒုဒီး အၢၣ်လီၤဝဲဒၣ်ဖုဝံၤလီၤဒုဒီး အတၢ်န့ၣ်ဒုဒီး အဝဲဒ်သိး အဝဲလီၤပူဝဲဒၣ် ဖုတဂၤန့ၣ်အလံာ်မုၣ်လီၤဒုဒီး အဝဲထွဲထီၣ်ယလီၤနီၤ. ထွဲလီၤဒု မ့မ့ၢ်ဖုတဂၤန့ၣ်လံာ်မုၣ်အီၤဒု လီၤဃံၤသးပ့ၤနီၣ်ဝဲသးကၠိဖိန့ၣ်လီၤ. တဘျီဒုဒီး ဖုတဂၤန့ၣ် အူလီၤဒီးဝဲလီၤတၢ်အူတၢ်ပီလီၤဒု အလံာ်မုၣ်န့ၣ်နီၣ်ထီၣ်သးလံနီၤ. တုၤမ့ၢ်နီၣ်သးလီၤဒု အဝဲတဲဝဲဒၣ်ဖါတံၢ်စးန့ၣ် တဲဒၣ် တၢ်လံၤဖိသ့ၣ်ဧၢ တဲဝဲ အံၤဒု နမ့ၢ်က့ၤလၢဟံၣ်ဒီး နမၤဘူၣ်ဂ့ၤမၤဘါဒၣ်လီၤ နကိးဘါဂ့ၤဒၣ်သ့နီၤ. နဘါတၢ်မ့ၢ်ဝံၤလီၤဒုဒီး တဘျီဒုဒီး အဝဲသနာ်က့ဒီး တဟဲအိၣ်ဒီးလၢနဟံၣ်ယံၣ်ဘၣ်နီၤ. ဒီးအဝဲသ့ၣ်အကျဲဒီးကစၢ်ဒီး အဝဲကလဲၤဝဲယံၣ်လီၤ. ဘၣ်ဖဲလီၤဒုဒီး မ့မ့ၢ်ဖါတံၢ်စးတၢ်ကျိၣ်စ့အိၣ်ဒီး အဝဲမၤဘူၣ်မၤဘါဒၣ်ဖုတဂၤနီၤ. မၤဘူၣ်လီၤန့ၢ်ဝဲဒၣ် အစ့န့ၣ်သုနီၤ, မၤဘူၣ်လီၤဝဲဝံၤလီၤဒုဒီး အူဆၣ်လီၤဝဲဒၣ်ဖုတဂၤန့ၣ် ဝံၤကကနၤလီၤဒု လီၤဒုဒီမါဝၤဒီပုၢ်ဝဲၢ်လၢ်န့ၣ် က့ၤလီၤဝဲန့ၣ် က့ၤလီၤဒု က့ၤဒီးဝဲဒၣ်လၢအဟံၣ်န့ၣ်သုနီၤ, က့ၤလီၤလၢအဟံၣ်လီၤဒု ဖဲလီၤဒု မုၢ်ဝါလီၤဒု ပှၢ်တၢ်တနၤန့ၣ် တၢ်တသီၣ်တသဲအီၤယံၤဘၣ်နီၤ, တုၤမုၢ်ဝါလီၤဒုဒီး ဖုဖါတံၢ်စဲးနီၤ အဝဲလဲၤကိးဝဲဒၣ်သီခါလီၤဒုဒီး အဝဲမၤဘူၣ်မၤဘါက့ၤဝဲဒၣ် မၤဂ့ၤမၤဝါက့ၤဝဲဒၣ်ဟံၣ်လၢဟဲထီၣ်ဝဲသီတဖျၢၣ်န့ၣ်, ဒီးမၤဂ့ၤမၤဝါတကးဒံးဘၣ်န့ၣ်ဒု အဝဲကိးဘါတၢ်အဆၢကတီၢ်န့ၣ်သုနီၤ, အဝဲကိးဝဲဃုလီၤ တဲပြဲၢ်တဂၤန့ၣ် ဖါတံၢ်လၢအသံတဂၤန့ၣ်, ဒီးကိးဝဲဒၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဘါတၢ်ဝံၤမၤဂ့ၤမၤဝါက့ၤအဟံၣ်အလီၢ် အဟံၣ်ကရၢၢ်သ့ၣ် ဟံၣ်ကပိာ်ကပၤသ့ၣ် ဟးဖှံဝဲ ဟးဖှံဝဲဒီး ကဝဲဒု ဘုသးသ့ၣ်မနုၤနီၤ, ဟးဖှံဟးမၤဝဲဒၣ် ဝံၤကကနၤနၤ မၤဂ့ၤမၤဝါဝဲသဘီန့ၣ်သုနီၤ, ဒီးမၤဝဲဝံၤလီၤဒုဒီး အတၢ်န့ၣ်ဒု အိၣ်ဂ့ၤဝဲဒၣ်ဒီးတနၤနၤ တၢ်တသီၣ်လီၤဘၣ်နီၤ, ဘၣ်မနုၤအဃိလဲၣ်န့ၣ် ခီဖျိလၢ တဲပြဲၢ်တဒုန့ၣ်အီၤဒီး အဝဲဘါတၢ်ဆၢကတီၢ်ဒီး တဲပြဲၢ်တဒုန့ၣ် ဘၣ်သ့ၣ်ဒီးအတၢ်လဲၤဘါတၢ်လီၤအီၤယဲနီၤ, တဘျီဒု တဲပြဲၢ်တဒုန့ၣ်အီၤဒီး အဝဲကထံၣ်အပူၤထံၣ်အကျဲလီၤဒု အဝဲကလဲၤက့ၤလၢအကစၢ်ပူၤကစၢ်ကျဲလီၤဒု မ့မ့ၢ်လၢဖါတံၢ်စဲးဟံၣ်ဖိဃီဖိအီၤဒုဒီး အတၢ်န့ၣ် အိၣ်ဆိးက့ၤဝဲဒၣ်ဟံၣ်တဖျၢၣ်န့ၣ် တုၤမုၢ်မဆါတနံၤလီၤနီၤ, အိၣ်ဂ့ၤဝဲဒၣ်မုာ်မုာ်ခုၣ်ခုၣ်လီၤနီၤ, တၢ်တသီၣ်တၢ်တသဲတၢ်တလီၤတၢ်နီတမံၤမံၤဘၣ်နီၤ, တဘျီဒု အိၣ်ဂ့ၤဝဲဒၣ်တဘၣ်ကိၢ်ဘၣ်ဂီၤဝဲဒၣ်နီတမံၤမံၤလီၤဘၣ်. အဃိဒုဒီး တၢ်တဲဖိတဖျၢၣ်ဒီးကတၢၢ်ဝဲဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဒဲး, ဒီးတဲဒၣ်တဲဖိတဖျၢၣ်အံၤ မ့ၢ်တသီၣ်စ့ဒိၣ်ဒိၣ် မ့ၢ်တလၢမ့ၢ်တပှဲၤ မ့ၢ်လီၤတဲာ်မ့ၢ်ကမၣ်ဒီး ဆၢမုၢ်လၢ်ဒီပုၢ်ဝဲၢ်မုၢ်ဂၢ်ဖါတံၢ်ကနၢ်ပၢၢ်ဘၣ်စၢၤယၤနီၤ. ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်ဒီးအါထီၣ်တစဲးက့ၤ ဒီးတဲဒၣ်ဒီးအါဖျၢၣ်အါထံၣ်လီၤဒုဒီး ဘၣ်သ့ၣ်ဒီးကကမၣ်ဝဲသ့လီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဒဲး လၢကဒိကနၣ်ဘၣ်တၢ်လၢပျၢၤတၢ်တဲဖိတဖၣ်အံၤဒီး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.